အဆိန့ၣ် စံးဘျုးဘၣ်ကစၢ်ဒိၣ်မးန့ၣ်လီၤ. ဒီးပဆၢဂ့ၤဆၢဝါသကိးလိာ်သးလၢဟါလၢအဂ့ၤကိးဂၤဒဲးန့ၣ်လီၤ. ဒီးပဒီပုၢ်ဝဲၢ်တနီၤအဂီၢ်ဒုး ကမ့ၢ်စ့ၢ်ကီးဝဲဒၣ် ဂီၤလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤစ့ၢ်ကီးန့ၣ်လီၤ. ဒီးတနွံဘၣ်တနွံ ဒီးပချုးန့ၢ်ဘၣ်နွံဖးဖီ တၢ်ဘူၣ်တၢ်ဘါဒ်အသိးဒီး စံးဘျုးဘၣ်ကစၢ်ဒိၣ်မးန့ၣ်လီၤ. အခဲအံၤ ပကစးထီၣ်သကိးပတၢ်ဘူၣ်တၢ်ဘါအဆိန့ၣ် ပကရူၢ်သကိးဝဲဒၣ် လံာ်ယၤကိာ်အဆၢဒိၣ် 4 အဆၢဖိ 8, မ့ၢ်ဝံၤဒီးကွဲမုာ်ဘၣ်ကစၢ်လၢ ကွဲမုာ်ဘၣ်ကစၢ်လၢတၢ်ထုကဖၣ်န့ၣ်လီၤ. ယၤကိာ်အဆၢဒိၣ် 4 အဆၢဖိ 8, သုဘူၣ်သုသးဆူယွၤအအိၣ်တက့ၢ်, ဒီးကသုဘူၣ်သးဆူသု. တၢ်ဘျုးဒိၣ်မးလီၤ. ကွဲမုာ်ကစၢ်ယွၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ကစၢ်သးဘိယွၤဒိၣ်မးလီၤ. ပၢ်ဧၢ, စးထီၣ်လၢဂီၤပတုၤလၢဟါဆၢကတီၢ်ခဲအံၤ, နအဲၣ်ဘၣ်ပှၤ ဒီးနဆိၣ်ဂ့ၤဘၣ်ပှၤ, ဒီးပချုးန့ၢ်စ့ၢ်ကီးနွံဖးဖီ တၢ်ဘူၣ်တၢ်ဘါတနွံဘၣ်တနွံအဃိသတးဒီးတၢ်ဘျုးဒိၣ်မးလီၤ. တၢ်ဘူၣ်တၢ်ဘါတဘျီညါအံၤန့ၣ် ပၢ်ယွၤပကွဲမုာ်ကစၢ်လၢကစၢ်ခဲလၢာ်အိၣ်ဒီးပှၤန့ၣ်တက့ၢ်. ဒီးပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါမ့ၢ်ဂ့ၤ, ဒီးပသရၣ်မုၣ်လၢကဆှၢပှၤလၢတၢ်ထုကဖၣ်လၢပှဲၤမ့ၢ်ဂ့ၤ, ဒ်သိးတၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ဒီး ပုၢ်ဒ့မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဒိးန့ၢ်ပှၤတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ဒီးစဲးဖီကဟၣ် မ့ၣ်အူဖးဆါတၢ်ခဲလၢာ်ခဲဆ့ ပအၢၣ်လီၤသးလၢကစၢ်စုပူၤ, ဒီးပသံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးပဝဲယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲး ဖဲဘူၣ်သကိးဘါသကိးတၢ်လၢသရိာ်စိမိၤပူၤ ဒီးဖဲသုဘူၣ်သးလၢကစၢ်ခီၣ်ထံး ကိးဒံကိးနီၢ်ဂၤဒဲးမ့ၢ်ဂ့ၤ, ဒီးပဒီပုၢ်ဒီဝဲၢ်တနီၤ ဘူၣ်သကိးဘါသကိးတၢ်ဒီးပှၤလၢ တၢ်လီၢ်ကိးပူၤဒဲးမ့ၢ်ဂ့ၤ, ဒီးဘူၣ်သကိးဘါသကိးတၢ်ဒီးပှၤလၢ Facebook Live, YouTube, Zoom သ့ၣ်တဖၣ်မ့ၢ်ဂ့ၤ, ကိးဒံကိးနီၢ်ဂၤဒဲးသ့ၣ်တဖၣ် ကစၢ်ဧၢ ဆိၣ်ဒီးမၤစၢၤလၢ်ဘၣ်န့ၣ်တက့ၢ်. ဒီးတနံၤညါအံၤစ့ၢ်ကီး အိၣ်စ့ၢ်ကီးဒီး တဲနံၤတၢ်ထုကဖၣ် ပှၤလၢဝၤနုာ်ခိၣ်နၢ်မိၢ်ပၢ် ကိးဒံကိးနီၢ်ဂၤဒဲးသ့ၣ်တဖၣ် နာ်က့ပၢ်ဧၢ ဆိၣ်ဒီးမၤစၢၤလၢ်ဘၣ်န့ၣ်တက့ၢ်. ပၢ်ယွၤဧၢ, တၢ်ဘူၣ်တၢ်ဘါတဘျီညါအံၤ ပအၢၣ်လီၤသးလၢနစုပူၤလီၤ. တၢ်ခဲလၢာ်ခဲဆ့ ကစၢ်ကအိၣ်လီၤဒီးပှၤန့ၣ်တက့ၢ်. လၢယ့ၣ်ၡူးခရံာ်မုၢ်ဃ့နၤလၢပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲယွၤပှၤဂီၢ်မုၢ်ကိးဂၤဒဲး ပကသးဝံၣ်သကိး ထါအသီ 47, ထါအသီ 47, သ့ၣ်နီၣ်ယွၤအဘျုး အိၣ်ဝဲဒၣ်ယဲၢ်ဆၢ, ဒီးပမ့ၢ်ထံၣ်ပကသးဝံၣ်ကိးဆၢဒၢန့ၣ်တက့ၢ်. လၢတၢ်ဒ့မ့ၢ်ဂ့ၤ, ဒီးယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲးန့ၣ်လီၤ. အခဲအံၤ ပကလဲၤဆူတၢ်ကစီၣ်အဆၢကတီၢ်န့ၣ်လီၤ. ဒ်ပုၢ်ဒ့မုၣ်သရၣ်မုၣ်ဃုထၢပာ်ဝဲဒၣ် လံာ်စီဆှံတတီၤ ဖျါဖဲကလၤတံအဆၢဒိၣ် 6 အဆၢဖိ 9, ကလၤတံအဆၢဒိၣ် 6 အဆၢဖိ 9 ပမၤတၢ်ဂ့ၤန့ၣ် မ်ပသုတလီၤဘှံးလီၤတီၤတဂ့ၤ. အဂ့ၢ်ဒ်အံၤ, ပမ့ၢ်တလီၤဘှံးဘၣ်ဒီး, တုၤအမုၢ်အလါဘၣ်ဒီး ပကကူးတၢ်န့ၣ်လီၤ. အခဲအံၤ ပှၤလၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါန့ၣ် မ့ၢ်ဝဲဒၣ် ပသရၣ်မုၣ်အဲၣ်ဒံနၤန့ၣ်လီၤ. ဟ့ၣ်လီၤတၢ်ဆၢကတီၢ်လၢအစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆိန့ၣ်နီၤ စံးဘျုးဘၣ်ကစၢ်ယွၤအဘျုးဖးဒိၣ်နီၢ်မး လၢယဒိးန့ၢ်ဘၣ်တၢ်ခွဲးတၢ်ယာ်လၢဟါဒီးတကတီၢ်နၣ်ရံၣ်မး လၢတၢ်သပာ်သူၣ်ပာ်သးအပူၤဒီး သ့ၣ်ညါလၢအနီတဂၤန့ၣ်ဘၣ်နီၤ အဝဲဆဲး phone ဒီးအဝဲဟ့ၣ်ယၤတၢ်ခွဲးတၢ်ယာ်လၢဟါဒီးတကတီၢ်နၣ်ရံၣ်ညါအံၤ လၢယကဟဲဒီး ဟ့ၣ်ခီဟ့ၣ်နီၤလိာ်ပသးလၢကစၢ်ယွၤအကလုၢ်ကထါန့ၣ်လီၤ. ဒ်မ့ၢ်ကပှၤပၢၤလၢဆ့ၣ်နီၤ ဖးဖျါထီၣ်လံာ်စီဆှံတတီၤအသိးနီၤ ယကဖးဖျါထီၣ်ကဒီးအသီတဝီနီၤ. ဖျါဒၣ်ဖဲလံာ်ကလၤတံအဆၢဒိၣ် 6 အဆၢဖိ 9, ပမၤတၢ်ဂ့ၤန့ၣ် မ်ပသုတလီၤဘှံးလီၤတီၤတဂ့ၤ. အဂ့ၢ်ဒ်အံၤ, ပမ့ၢ်တလီၤဘှံးဘၣ်ဒီး တုၤအမုၢ်အလါဘၣ်ဒီး ကကူးတၢ်န့ၣ်လီၤ. လၢလံာ်စီဆှံတတီၤအံၤအဖီခိၣ်န့ၣ်နီၤ ယပာ်လီၤဝဲဒၣ်ယတၢ်ဂ့ၢ်ဖိ လၢအမ့ၢ်ဝဲဒၣ် မူဒါဒီးခွဲးဂ့ၤယာ်ဘၣ်လၢပဂီၢ်, မူဒါဒီးခွဲးဂ့ၤယာ်ဘၣ်လၢပဂီၢ်နီၤ. ပမ့ၢ်ကွၢ်ဝဲဒၣ်တၢ်ကတိၤနီၤ, တၢ်ကတိၤလၢအမ့ၢ်ဝဲဒၣ် မူဒါဒီးတၢ်ခွဲးတၢ်ယာ်အံၤန့ၣ် ပဝဲသ့ၣ်တဖၣ်န့ၣ်နီၤ ပအိၣ်ဒီးပမူပဒါဒၣ်ဝဲတဂၤစုာ်စုာ်လီၤ. ဒ်န့ၣ်အသိး တၢ်ခွဲးတၢ်ယာ်လၢပဂီၢ်န့ၣ် အိၣ်စ့ၢ်ကီးဝဲဒၣ် တဂၤတမံၤတဂၤတမံၤစ့ၢ်ကီးန့ၣ်လီၤ. တၢ်လၢမူဒါစံးတၢ်န့ၣ်နီၤ မ့ၢ်တၢ်တခါလၢပကဘၣ်မၤအီၤ, ပတမၤအီၤန့ၣ်တသ့ဘၣ်, ပကဘၣ်မၤအီၤသပှၢ်ကတၢၢ် လၢပတၢ်အိၣ်မူပူၤန့ၣ်လီၤ. ဒ်န့ၣ်အသိး တၢ်ခွဲးတၢ်ယာ်စံးတၢ်န့ၣ်နီၤ မ့ၢ်တၢ်တခါလၢအဟဲအိၣ်ထီၣ်ဝဲဒၣ်လၢပဂီၢ် ဒ်သိးပကဟံးန့ၢ်အီၤ ဒီးသူအီၤဒ်သိးလၢနီၤ ကကဲဘျုးကဲဖှိၣ်ဝဲဒၣ်လၢနီၤ ပတၢ်အိၣ်မူ ပတၢ်လဲၤကျဲအပူၤန့ၣ်လီၤ. ယပာ်လီၤဝဲဒၣ်ယတၢ်ဂ့ၢ်ဖိခံဘီ, တၢတဘီန့ၣ်နီၤ မူဒါနီၤ, ပမ့ၢ်ကွၢ်ဝဲဒၣ်တၢ်ကတိၤတဘီအံၤဘီနီၤ မူဒါ မ့ၢ်ဒၣ်တၢ်ကတိၤတဘီလၢအခီပညီယိာ်ဝဲလဲၢ်ဝဲဒိၣ်နီၢ်မးန့ၣ်လီၤ. ပမ့ၢ်တဲအီၤဒ်ညီညီဖိလီၤ အိၣ်ဒၣ်ခံဖျၢၣ်မူဒါလီၤ. ဘၣ်ဆၣ်သနာ်က့န့ၣ်နီၤ ပမ့ၢ်မၤအီၤန့ၣ်နီၤ တကဲတကဲပမ့ၢ်မၤအီၤန့ၣ်နီၤ ကီဝဲခဲဝဲဘီနီၤ, ကီဝဲခဲဝဲလၢပဂီၢ်ဒိၣ်နီၢ်မးန့ၣ်လီၤ. ဒီးဘၣ်ဃးဒီးမူဒါဝဲအံၤန့ၣ်နီၤ ယအဲၣ်ဒိးပာ်ဖျါစ့ၢ်ကီးတၢ်ဂ့ၢ်ဖိသၢဘီလီၤ. တၢတဘီန့ၣ်နီၤ မူဒါလၢနီၤ ပကမၤလိတၢ်နီၤ, မူဒါလၢပကမၤလိတၢ်, ပဝဲသ့ၣ်တဖၣ်ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိးန့ၣ်နီၤ ပအိၣ်ဒီးပတၢ်ဂံၢ်စၢ်ဘါစၢ်လီၤနီၤ, ပအိၣ်ဒီးပတၢ်လီၤတူာ်လီၤကာ်လီၤ, ပတၢ်တလၢတပှဲၤသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ်နီၤ ဒ်သိးလၢပတၢ်အိၣ်မူ ပတၢ်အိၣ်မူအပူၤန့ၣ်နီၤ ပကအိၣ်ဒီးတၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါနၢ်ပၢၢ်အဂီၢ်န့ၣ်နီၤ ပကဘၣ်မ့ၢ်ပှၤသ့ၣ်တဖၣ်လၢမၤလိတၢ်လီၤ. ပမ့ၢ်ကွၢ်ဒၣ်လၢစိၤဆၢကတီၢ်ခဲအံၤနီၤ သူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ ဖိဒံဖိသၣ်သ့ၣ်တဖၣ်မ့ၢ်ဂ့ၤနီၤ မၤလိတၢ်လီၤ. တမ့ၢ်ထဲလၢဖိဒံဖိသၣ်မ့ၢ်ဂ့ၤ သူၣ်ဘီၣ်သးစၢ်မ့ၢ်ဂ့ၤဘၣ်. မ့မ့ၢ်တခီန့ၣ် ပဝဲကိးဒံနီၢ်ဂၤဒဲးန့ၣ် တဂၤလၢပလီၢ်ပကျဲပသနၢၣ်ဒၣ်ပဝဲန့ၣ်နီၤ ပမၤလိတၢ်သ့လၢပတၢ်အိၣ်မူပူၤန့ၣ်လီၤ. တၢ်ကတိၤတဘီန့ၣ် တၢ်ကတိၤအိၣ်ဝဲတဘီနီၤ တၢ်မၤလိမ့ၢ်တအိၣ်ဘၣ်ဒီး တၢ်လဲၤထီၣ်လဲၤထီတအိၣ်ဘၣ်နီၤ. ပဝဲသ့ၣ်တဖၣ်န့ၣ် အလိၣ်စ့ဃဲးလၢပကဘၣ်မၤလိတၢ်နီၤ. ပမ့ၢ်ကွၢ်ဘီနီၤ စိၤဆၢကတီၢ်ခဲအံၤန့ၣ် တၢ်လဲၤထီၣ်လဲၤထီအိၣ်ဝဲဒၣ်အါမး, တၢ်လဲၤထီၣ်လဲၤထီအိၣ်ဝဲဒၣ်အါမး, တၢ်ကူၣ်ဘၣ်ကူၣ်သ့အိၣ်ဝဲဒၣ်အါမးလၢပကဘၣ်ဃုသ့ၣ်ညါနီၤ, ပကဘၣ်ဃုသ့ၣ်ညါအီၤ တၢ်ခဲအံၤန့ၣ် တၢ်အပတီၢ်ထီအိၣ်ဝဲဒၣ်အါမးလီၤ. အဃိသတးန့ၣ်နီၤ အလိၣ်စ့ဃဲးလၢပတၢ်အိၣ်မူန့ၣ်နီၤ ပကဘၣ်မ့ၢ်ပှၤသ့ၣ်တဖၣ်လၢနီၤ မၤလိတၢ်ထီဘိလၢပတၢ်အိၣ်မူပူၤန့ၣ်လီၤ. ပမ့ၢ်ကွၢ်ဝဲဒၣ် ပှၤကလုာ်အဂၤဘီနီၤ အဝဲသ့ၣ်န့ၣ်နီၤ အတၢ်ဟံးန့ၢ်ဝဲဒၣ်တၢ်ဆၢကတီၢ်န့ၣ်ဘီနီၤ အတၢ်ဟံးန့ၢ်ဝဲဒၣ်တၢ်ဆၢကတီၢ်န့ၣ် အါန့ၢ်ဝဲဒၣ် ပဝဲခရံာ်ဖိလံၤပျဲၢ်ဘီၣ်သူၣ်ဘီၣ်သးစၢ်သ့ၣ်တဖၣ်, ပဝဲပှၤကလုာ်သူၣ်ဘီၣ်သးစၢ်သ့ၣ်တဖၣ်. အဃိသတးန့ၣ်နီၤ လၢတၢ်န့ၣ်အဃိန့ၣ်နီၤ ဒ်သိးလၢပဝဲသ့ၣ်တဖၣ်စ့ၢ်ကီး ပထိၣ်သတြီၤပသးဒီးအီၤနီၤ ပှၤဂုၤပှၤဂၤကသ့ကန့ၢ်ဝဲအဂီၢ်န့ၣ်နီၤ အလိၣ်စ့ဃဲးလၢပကဘၣ်မ့ၢ်ပှၤသ့ၣ်တဖၣ်လၢနီၤ ဂုာ်ကျဲးစၢးထဲးဂံၢ်ထဲးဘါလၢနီၤ ပကမၤလိတၢ်လၢပတၢ်အိၣ်မူပူၤလီၤ. ပထံၣ်ဘၣ်လီၤနီၤ ကလုာ်အဂၤသ့ၣ်တဖၣ်န့ၣ် အဝဲသ့ၣ်လၢတၢ်ဖံးလိမၤဒိးပူၤန့ၣ် အါတက့ၢ်လၢအဝဲသ့ၣ်ဖျိစိဘီနီၤ, ဖျိစိလၢတၢ်ကိးမံၤဒဲးဘီနီၤ. အဃိသတးန့ၣ် အလိၣ်စ့ဃဲးလၢပဝဲခရံာ်ဖိလံၤပျဲၢ်ဘီၣ်သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်နီၤ အလိၣ်စ့ဃဲးလၢပကဘၣ်ဂုာ်ကျဲးစၢးဒ်သိးလၢပတၢ်အိၣ်မူပူၤန့ၣ်ဒီး ဒ်သိးပထိၣ်သတြီၤပသးဒီးပှၤဂုၤပှၤဂၤကန့ၢ်အဂီၢ်န့ၣ်နီၤ ပကဘၣ်ဂုာ်ကျဲးစၢးဒီးမၤလိတၢ်လၢပတၢ်အိၣ်မူပူၤန့ၣ်လီၤ. ခံဘီတဘီလၢအမ့ၢ်ဝဲဒၣ် မူဒါလၢပကသိၣ်လိတၢ်နီၤ. ပမ့ၢ်ကွၢ်တၢ်သိၣ်လိစ့ၢ်ကီး မ့ၢ်တၢ်အကါဒိၣ်တခါန့ၣ်လီၤ. တၢ်သိၣ်လိမ့ၢ်အိၣ်မးဒီး လၢပတၢ်အိၣ်မူပူၤစ့ၢ်ကီးနီၤ ပဒိၣ်ထီၣ်ထီထီၣ်ဝဲ ကသ့ဝဲဒၣ်စ့ၢ်ကီးန့ၣ်လီၤ. တဘျီဘျီဒ်ဒီး ပကမ့ၢ်ပှၤသ့ၣ်တဖၣ်လၢမၤလိတၢ် ဒီးတဘျီဘျီဒ်ပကမ့ၢ်ပှၤသ့ၣ်တဖၣ်လၢ အသိၣ်လိတၢ်အဆၢကတီၢ်န့ၣ်လီၤ. ပမ့ၢ်ကွၢ်ဒီးလၢဆၢကတီၢ်ခဲအံၤန့ၣ် တၢ်လဲၤထီၣ်လဲၤထီ တၢ်ဒိၣ်ထီၣ်ထီထီၣ်အိၣ်ဝဲ ဒ်န့ၣ်အသိး တၢ်ဆၢကတီၢ်သ့ၣ်တဖၣ်လၢ လဲၤတရံးအသးချံအသိးန့ၣ်နီၤ ပလိၣ်ဘၣ်စ့ၢ်ကီးတၢ်သိၣ်လိ လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. အဃိသတးန့ၣ် ပမ့ၢ်ကွၢ်ဖဲကတိၤဒိအဆၢဒိၣ် 22 အဆၢဖိ 6 အဝဲစံးဝဲ ဆှၢဖိဒံဖိသၣ်လၢကျဲဧိၤကပူၤဧိၤတက့ၢ်, တုၤအသးပှၢ်ဒီးတဟးဖးဒီးအီၤဘၣ်. ပမ့ၢ်ကွၢ်ဒၣ်လံာ်စီဆှံတတၢအံၤန့ၣ်နီၤ ပာ်ဖျါထီၣ်ဝဲဒၣ် မိၢ်ပၢ်သ့ၣ်တဖၣ်အမူအဒါ, ဒ်မိၢ်ပၢ်သ့ၣ်တဖၣ်အမူအဒါနီၤ အိၣ်စ့ၢ်ကီးအသိးနီၤ သရၣ်သမါသ့ၣ်တဖၣ်စ့ၢ်ကီး အမူအဒါနီၤ မ့ၢ်စ့ၢ်ကီးပမူပဒါတခါန့ၣ်လီၤ. အဃိသတးန့ၣ်နီၤ ပမ့ၢ်ကွၢ် ဒ်မိၢ်ပၢ်သရၣ်သမါသ့ၣ်တဖၣ်နီၤ မူဒါအိၣ်ဝဲဒၣ်လၢပကဘၣ်သိၣ်လိဖိလံၤသ့ၣ်တဖၣ်အသိးန့ၣ်နီၤ ပမ့ၢ်ဘၣ်ကွၢ်ဖိလံၤသ့ၣ်တဖၣ်စ့ၢ်ကီးန့ၣ်နီၤ အမူအဒါအိၣ်ဝဲဒၣ်လၢနီၤ ကဘၣ်ဒိကနၣ်ဝဲဒၣ် မိၢ်ပၢ်သရၣ်သမါအကလုၢ် ဒီးကဘၣ်မၤထွဲဝဲ ဒီးကဘၣ်အိၣ်မူဘၣ်နီၤ ကဘၣ်အိၣ်မူမၤထွဲဝဲနီၤ ဒ်မိၢ်ပၢ်သရၣ်သမါမုၢ်လၢ်တၢ်လၢအဝဲသ့ၣ်အအိၣ်စ့ၢ်ကီးန့ၣ်လီၤ. သၢဘီတဘီလၢအမ့ၢ်ဝဲဒၣ် မူဒါလၢနီၤ ပကသၣ်ထီၣ်တၤသၣ်လၢအဂ့ၤနီၤ ပဝဲခရံာ်ဖိသ့ၣ်တဖၣ်နီၤ ပအိၣ်ဒီးပမူပဒါဒၣ်ဝဲစုာ်စုာ်န့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲစံးဝဲ, လဲၤလၢဟီၣ်ခိၣ်ဒီဘ့ၣ်ညါ, ဒီးစံၣ်တဲၤတဲလီၤတၢ်သးခုကစီၣ် လၢကယဲၢ်တၢ်ဘၣ်သ့အသးတဂၤလၢ်လၢ်တက့ၢ်နီၤ. ပမ့ၢ်ကွၢ်ဒၣ်လံာ်စီဆှံတတီၤအံၤန့ၣ်နီၤ ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲဟ့ၣ်ဝဲဒၣ် မူဒါလၢအပျဲၢ်အဘီၣ်သ့ၣ်တဖၣ်အအိၣ်နီၤ တကးဒံးဘၣ် ဃုာ်ဒီးပဝဲခရံာ်ဖိလံၤပျဲၢ်ဘီၣ်လၢမုၢ်မဆါတနံၤညါအံၤနီၤ လၢမုၢ်မဆါတနံၤညါအံၤ မ့ၢ်စ့ၢ်ကီးပမူပဒါစ့ၢ်ကီးန့ၣ်လီၤ. ပမ့ၢ်ကွၢ်ဘၣ်နီၤ ပဝဲသ့ၣ်တဖၣ်န့ၣ်နီၤ ဒ်ပမ့ၢ်ခရံာ်ဖိလံၤပျဲၢ်ဘီၣ်အသိးန့ၣ်နီၤ ပမၤ ပစိာ်တၢ်သးခုကစီၣ်သ့, ပမၤပှဲၤပမူပဒါသ့လၢကျဲအါဘိဘၣ်နီၤ, တနီၤနီၤဒ်ဒီး ဘၣ်သ့ၣ်သ့ၣ်နီၤ တနီၤနီၤဒ်ပကတဲလီၤပသးလီၤ, ယမၤတသ့ ယမၤတဘၣ် ဘၣ်ဆၣ်သနာ်က့န့ၣ်နီၤ တဂၤလၢပလီၢ်ပကျဲပသနၢၣ်ဒၣ်ပဝဲန့ၣ်နီၤ ပအိၣ်ဒီးပတၢ်သ့တၢ်လၢ် ပတၢ်သ့တၢ်လၢ်တဂၤတမံၤတဂၤတမံၤလီၤ. တနီၤနီၤန့ၣ်နီၤ ပကတိၤတၢ်ကသ့ လၢ ပကတိၤတၢ်ကသ့ တနီၤန့ၣ်စံးကတိၤသ့ တဲဘၣ်ဃးပှၤဂုၤပှၤဂၤလၢနီၤ ကစၢ်ယွၤအကလုၢ်ကထါသ့, တနီၤန့ၣ်လၢတၢ်ဖံးတၢ်မၤအပူၤန့ၣ်နီၤ ကဲထီၣ်ဝဲဒၣ်ဒိဂ့ၤတဲာ်ဘၣ် လၢခီဖျိတၢ်သကဲးပဝးန့ၣ်ဒီး ကဲထီၣ်ဝဲဒၣ်တၢ်ဂံၢ်တၢ်ဘါ လၢပှၤ တၢ်ဂံၢ်တၢ်ဘါ ပတဲဒ်လဲၣ် တၢ်ကွၢ်လိလၢပှၤဂၤအဂီၢ်သ့ တကးဒံးဘၣ်တနီၤလၢနီၤ တၢ်သိၣ်လိနဲၣ်ယွၤအပူၤန့ၣ်နီၤ မ့ၢ်ပှၤတဂၤလၢအဖျိးစိစ့ၢ်ကီးဝဲဒၣ်လၢအတၢ်အိၣ်မူပူၤစ့ၢ်ကီးန့ၣ်လီၤ. အဃိသတးန့ၣ်နီၤ ပမ့မ့ၢ်ပှၤသ့ၣ်တဖၣ်လၢနီၤ မၤလၢပှဲၤပမူပဒါန့ၣ်နီၤ ပကမ့ၢ်ပှၤသ့ၣ်တဖၣ်လၢနီၤ သၣ်ထီၣ်ဝဲဒၣ်တၤသၣ်လၢအဂ့ၤလီၤ. ပမ့မ့ၢ်ပှၤသ့ၣ်တဖၣ်လၢမၤလၢပှဲၤမူပဒါန့ၣ်နီၤ ခီဖျိလၢပမၤလၢပှဲၤပမူပဒါန့ၣ်ဒီး ပှၤကထံၣ်န့ၢ်ခရံာ်လၢပပူၤ ပှၤကထံၣ်န့ၢ်ခရံာ်လၢပပူၤ, ဒီးခီဖျိလၢနီၤ ပှၤထံၣ်န့ၢ်ခရံာ်လၢပပူၤန့ၣ်နီၤ ပကမ့ၢ်ပှၤသ့ၣ်တဖၣ်လၢဘၣ်နီၤ သၣ်ထီၣ်ဘၣ်တၤသၣ်လၢအဂ့ၤလီၤ. ဒ်သိးလၢနီၤ ဒ်သိးလၢတၤသၣ်သ့ၣ်တဖၣ်န့ၣ်နီၤ ကသၣ်ထီၣ်ဝဲအဂီၢ် ကသၣ်ထီၣ်ဝဲလၢအဂ့ၤအဂီၢ်န့ၣ်နီၤ မ့ၢ်ဝဲဒၣ်စ့ၢ်ကီးနီၤ ပမူပဒါစ့ၢ်ကီးန့ၣ်လီၤ. ခံဘီတဘီလၢအမ့ၢ်ဝဲဒၣ် ခွဲးဂ့ၤယာ်ဘၣ်နီၤ ပမ့ၢ်ကွၢ်ဝဲဒၣ် တၢ်ကတိၤလၢအမ့ၢ်တၢ်ခွဲးတၢ်ယာ်အံၤန့ၣ်နီၤ ပဝဲကိးဒံနီၢ်ဂၤဒဲးလီၤနီၤ ပကအိၣ်စ့ၢ်ကီးဒီး ပတၢ်ခွဲးတၢ်ယာ် တဂၤတမံၤတဂၤတမံၤ လၢပလီၢ်ပကျဲပသနၢၣ်ဒၣ်ပဝဲစ့ၢ်ကီးန့ၣ်လီၤ. ဘၣ်ဃးဒီးတၢ်ခွဲးတၢ်ယာ်အံၤစ့ၢ်ကီးနီၤ ယအဲၣ်ဒိးပာ်ဖျါထီၣ်စ့ၢ်ကီးတၢ်ဂ့ၢ်ဖိခံဘီန့ၣ်လီၤ. တၢတဘီန့ၣ်နီၤ တၢ်ခွဲးတၢ်ယာ်လၢပကဘူၣ်ဘၣ်ဘါဘၣ်တၢ်နီၤ ပမ့ၢ်ကွၢ်ဒၣ်လၢအပူၤကွံာ်ဘီနီၤ ဖဲတၢ်ဆူးတၢ်ဆါဟဲနုာ်လီၤအဆၢကတီၢ်ဖဲန့ၣ်နီၤ ပဝဲသ့ၣ်တဖၣ်န့ၣ်နီၤ ပအိၣ်လၢသဝီ ပတဒိးန့ၢ်ဘၣ်တၢ်ခွဲးတၢ်ယာ်လၢပကဘူၣ်သကိးဘါသကိးဘၣ်တၢ်လၢသရိာ်ပူၤဘၣ်. တကးဒံးဘၣ် ဟံၣ်အချၢဒီး ကရၢၢ်အချၢဒၣ်လဲာ်မးန့ၣ်နီၤ ပထွါထီၣ်တန့ၢ်ဘၣ်ဘၣ်နီၤ. သဝီအချၢလၢနထွါထီၣ်တန့ၢ်ဘၣ် နဘၣ်အိၣ်ဒၣ်လၢနဟံၣ်နတတၢ်လီၤ. နကဘူၣ်သကိးဘါသကိးဘၣ်တၢ်လၢ သရိာ်ပူၤန့ၣ် တမ့ၢ်တၢ်လၢအညီဘၣ်နီၤ တၢ်ခွဲးတၢ်ယာ်တအိၣ်ဘၣ်. ဘၣ်ဆၣ်သနာ်က့န့ၣ်နီၤ ပမ့ၢ်ကွၢ်လၢဆၢကတီၢ်ခဲအံၤန့ၣ်နီၤ ပဒိးန့ၢ်ဘၣ်တၢ်ခွဲးတၢ်ယာ် လၢလၢပှဲၤပှဲၤလီၤနီၤ ပဘူၣ်သကိးဘါသကိးဘၣ်တၢ်လၢသရိာ်ပူၤ ပှဲၤဒီးတၢ်သဘျ့နီၤ ပှဲၤဒီးတၢ်သဘျ့နီၤ ပှဲၤဒီးတၢ်သူၣ်ခုသးခုလီၤ. ခီဖျိကစၢ်ယွၤအဘျုးအဖှိၣ် အတၢ်ဆိၣ်ဂ့ၤဆိၣ်ဝါအဃိန့ၣ်လီၤ. တၢ်လၢတၢ်ဘူၣ်ထီၣ်ဘါထီၣ်ယွၤန့ၣ်နီၤ အိၣ်ဝဲဒၣ်ဒီး နီၤ ပမ့ၢ်ကွၢ်န့ၣ် အိၣ်ဝဲဒၣ်ဒီးအဘျုးအဖှိၣ်အထူးအတီၤမ့ၢ်နီၤ ပမ့မ့ၢ်ပှၤသ့ၣ်တဖၣ်လၢသန့ၤအသးလၢယွၤနီၤ ရ့ဒီးယွၤနီၤ ပာ်ဒိၣ်ယွၤလၢပတၢ်အိၣ်မူပူၤနီၤ ဘူၣ်ထီၣ်ဘါယွၤန့ၣ်နီၤ ပကမ့ၢ်ပှၤသ့ၣ်တဖၣ်လၢနီၤ အဘၣ်ဆိၣ်ဂ့ၤလၢပတၢ်အိၣ်မူပူၤန့ၣ်လီၤ. ပမ့ၢ်ကွၢ်ဒၣ်လၢစိၤဆၢကတီၢ်ခဲအံၤဘၣ်နီၤ လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်န့ၣ်နီၤ တၢ်ဘူၣ်တၢ်ဘါသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်အကလုာ်ကလုာ်လီၤ. တၢ်ဘူၣ်တၢ်ဘါလၢပတနၢ်ဟူဘၣ်စ့ၢ်ကီးန့ၣ်နီၤ ပနၢ်ဟူဘူးဘၣ်ဘၣ်နီၤ, ပနၢ်ဟူဘူးဘၣ်နီၤ တၢ်ဘူၣ်တၢ်ဘါန့ၣ်အိၣ်ထီၣ်ဝဲဒၣ် အကလုာ်ကလုာ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်ပှၤခရံာ်ဖိလၢညါဘၣ်နီၤ, အဝဲသ့ၣ်န့ၣ်နီၤ ဒ်သိးကဘါဘၣ်ယွၤအဂီၢ်န့ၣ်နီၤ ကဘၣ်ကွၢ်ဆၢၣ်မဲာ်ဒီးတၢ်သဘံၣ်သဘုၣ် တၢ်ကီတၢ်ခဲတၢ်နးတၢ်ဖှီၣ်ဘၣ်နီၤ, တဘါဘၣ်ယွၤလၢတၢ်သဘျ့ဘၣ် ကဘၣ်အိၣ်လၢတၢ်ကွၢ်ဆၢၣ်မဲာ်ဖးဒိၣ်အပူၤနီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်လၢခဲအံၤန့ၣ်နီၤ ပဝဲနၤယၤသ့ၣ်တဖၣ်န့ၣ်နီၤ ပဒိးန့ၢ်ဘၣ် တၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤလီၤ. ပဘူၣ်သကိးဘါသကိးဘၣ်တၢ် အရှည်မရွေးလီၤမး ပမ့ၢ်အဲၣ်ဒိးဟဲဘါယွၤအဆၢကတီၢ်ဒၣ်လဲာ် ပဟဲန့ၣ်ဘၣ်နီၤ. လၢညါပမ့ၢ်ကွၢ်ဒၣ် ပှၤခရံာ်ဖိလၢညါသ့ၣ်တဖၣ်န့ၣ်နီၤ အဝဲသ့ၣ်ကဘူၣ်သကိးဘါသကိးဘၣ်တၢ်န့ၣ်နီၤ အိၣ်ဒီးတၢ်ကီတၢ်ခဲတၢ်ကွၢ်ဆၢၣ်မဲာ်ဘၣ်နီၤ. တၢ်သဘျ့တအိၣ်ဘၣ် ဘၣ်ဆၣ်သနာ်က့န့ၣ်နီၤ ပဝဲနၤယၤလၢမုၢ်မဆါတနံၤညါအံၤန့ၣ်နီၤ ပဒိးန့ၢ်ဘၣ်တၢ်ခွဲးတၢ်ယာ် တၢ်သဘျ့လၢလၢပှဲၤပှဲၤ လၢပကဘူၣ်သကိးဘါသကိးဘၣ်တၢ်လီၤ. လၢတၢ်န့ၣ်အဃိဒီးန့ၣ် ပကဟံးန့ၢ်သကိးတၢ်ခွဲးတၢ်ယာ်ဝဲအံၤ ဒီးပကဘူၣ်သကိးဘါသကိးယွၤ ဒီးပကဟဲဘူၣ်ထူဘါယွၤ ဒီးပကအဲၣ်ဘူၣ်ထူဘါယွၤနီၤ အဲၣ်ထီၣ်သရိာ်စိမိၤ လၢပတၢ်အိၣ်မူပူၤန့ၣ်နီၤ မ့ၢ်တၢ်အကါဒိၣ်တခါစ့ၢ်ကီးန့ၣ်လီၤ. ခံဘီတဘီလၢအမ့ၢ်ဝဲဒၣ် တၢ်ခွဲးတၢ်ယာ်လၢနီၤ ပကမၤသကိးတၢ်, တၢ်ခွဲးတၢ်ယာ်လၢပကမၤသကိးတၢ်. 1 ကရံၣ်သူး အဆၢဒိၣ် 3 အဆၢဖိ 9 စံးဝဲ, အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်တဖၣ်န့ၣ်လီၤ. ပမ့ၢ်ကွၢ်ဒၣ်လံာ်စီဆှံတတီၤအံၤန့ၣ်နီၤ ပာ်ဖျါထီၣ်န့ၢ်ပှၤ ဒ်ပမ့ၢ်ဝဲဒၣ်နီၤ ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်အသိးန့ၣ်နီၤ ပမ့ၢ်ပှၤလၢအမၤသကိးတၢ်လၢယွၤအဘီအမုၢ်နီၤ တကးဒံးဘၣ်လၢ ပှၤကလုာ်အတၢ်ဒိၣ်ထီၣ်အဂီၢ်စ့ၢ်ကီးန့ၣ်လီၤ. တၢ်မၤသကိးတၢ်န့ၣ်နီၤ မ့ၢ်တၢ်ဂံၢ်တၢ်ဘါတခါစ့ၢ်ကီးန့ၣ်လီၤ. ပမ့ၢ်ကွၢ်ဒၣ်တၢ်ကတိၤတဘီအံၤဘၣ်နီၤ တၢ်ကတိၤတဘီအံၤန့ၣ်နီၤ တၢ်မၤသကိးတၢ်န့ၣ်နီၤ မ့ၢ်ဒၣ်တၢ်ဒုးအိၣ်ထီၣ်ဝဲဒၣ် တၢ်အသဟီၣ်တခါလၢနီၤ ပကမၤတၢ်ဆူညါအဂီၢ်လီၤ. မ့ၢ်ဒၣ်တၢ်အသဟီၣ်တခါလၢနီၤ ပကမၤတၢ်ဆူညါအဂီၢ်လီၤ. ဒ်ပမ့ၢ်ဝဲဒၣ် ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်အသိးန့ၣ်နီၤ ပအိၣ်ဒီးပတၢ်ခွဲးတၢ်ယာ်လၢနီၤ ပကမၤသကိးတၢ် လၢဘီမုၢ်တၢ်သးခုကစီၣ်အပူၤစ့ၢ်ကီးန့ၣ်လီၤ. ပမ့ၢ်အိၣ်လၢတၢ်လီၢ်အါပူၤအါတီၤ ဘၣ်ဆၣ်သနာ်က့န့ၣ်နီၤ လၢသးတဖျၢၣ်ဃီအပူၤန့ၣ်နီၤ ပမၤသကိးတၢ်သ့နီၤ ပမၤသကိးတၢ်သ့နီၤ ပလဲၤသကိးသ့ဝဲဒၣ်စ့ၢ်ကီးန့ၣ်လီၤ. လၢပတၢ်မၤသကိးတၢ်အပူၤန့ၣ်နီၤ ပမ့ၢ်အိၣ်ဒီးတၢ်ပာ်ဖှိၣ်မၤသကိးတၢ်လၢအဂ့ၤနီၤ ပမ့ၢ်အိၣ်ဒီးတၢ်နၢ်ပၢၢ်လိာ်သးကဒဲကဒဲန့ၣ်နီၤ ကမ့ၢ်စ့ၢ်ကီးတၢ်လဲၤထီၣ်လဲၤထီနီၤ တၢ်ဒိၣ်ထီၣ်ထီထီၣ်တခါစ့ၢ်ကီးန့ၣ်လီၤ. အဃိသတးန့ၣ်ဒီးနီၤ ပကမ့ၢ်ပှၤသ့ၣ်တဖၣ်လၢမၤသကိးတၢ် လၢယွၤအဘီအမုၢ်တၢ်သးခုကစီၣ်အပူၤနီၤ ခီဖျိလၢပမၤသကိးတၢ်တဘီန့ၣ် ခီဖျိလၢပမၤသကိးတၢ်ဒီးနီၤ ယွၤအဘီအမုၢ်န့ၣ်နီၤ ကဒိၣ်ထီၣ်ထီထီၣ်ဝဲ ဒီးတကးဒံးဘၣ်နီၤ ပဝဲပှၤကလုာ်သ့ၣ်တဖၣ်န့ၣ်နီၤ ပကဒိၣ်ထီၣ်ထီထီၣ်ဝဲဒၣ် တကးဒံးဘၣ်နီၤ ပကဒိးန့ၢ်ဘၣ်ဒံးတၢ်ခွဲးတၢ်ယာ် အါအါဂီၢ်ဂီၢ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. အဃိသတးန့ၣ်နီၤ ဒ်ပတၢ်ဂ့ၢ်ဖိတဲပှၤအသိးနီၤ မူဒါဒီးတၢ်ခွဲးတၢ်ယာ် မ့ၢ်ဒၣ်တၢ်ကတိၤယိယိဖိလီၤ. ဘၣ်ဆၣ်သနာ်က့န့ၣ်နီၤ ပမ့ၢ်အိၣ်မူမၤထွဲအီၤန့ၣ်နီၤ တမ့ၢ်တၢ်လၢအဘီၣ်ညီဘၣ်နီၤ. မူဒါတဘျီတခီၣ်န့ၣ်နီၤ မူဒါလၢအလီၤဘၣ်ပှၤန့ၣ် တဘျီတခီၣ်န့ၣ်နီၤ ပမၤအီၤတတုၤထီၣ်ဘၣ်အိၣ် တဘျီတခီၣ်တၢ်ခွဲးတၢ်ယာ်လၢ တၢ်ခွဲးတၢ်ယာ်ဟဲတုၤအိၣ်ပှၤဘၣ်ဆၣ်သနာ်က့န့ၣ်နီၤ ပတဟံးန့ၢ်တၢ်ခွဲးတၢ်ယာ်အဝဲအံၤစ့ၢ်ကီး အိၣ်ဝဲဒၣ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. အဃိသတးန့ၣ်နီၤ ဒ်တၢ်ဂ့ၢ်မိၢ်ပှၢ်တဲဘၣ်ပှၤအသိးနီၤ မူဒါဒီးတၢ်ခွဲးတၢ်ယာ်အံၤန့ၣ်နီၤ လၢပတၢ်အိၣ်မူပူၤန့ၣ်နီၤ ပမူပဒါဒုးကအိၣ်စ့ၢ်ကီးတဂၤတမံၤတဂၤတမံၤလီၤ. တမ့ၢ်လၢကလီၤပလိာ်အသးဘၣ်. ဒ်န့ၣ်အသိးလီၤနီၤ တၢ်ခွဲးတၢ်ယာ်စ့ၢ်ကီးန့ၣ် လၢပတၢ်အိၣ်မူပူၤန့ၣ် ကအိၣ်တဂၤတမံၤတဂၤတမံၤလီၤ. ကမ့ၢ်နီၤ ကမ့ၢ်လၢတဒ်သိးလိာ်အသးဘၣ်ဘၣ်နီၤ. ဘၣ်ဆၣ်သနာ်က့န့ၣ်နီၤ အလီၢ်အိၣ်ဆဲးဃဲးလၢ ပကဘၣ်မၤအဂ့ၤကတၢၢ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. အဃိသတးန့ၣ်နီၤ ပကသ့ၣ်ညါလီၤသကိး ပမူပဒါလၢအမ့ၢ်ဝဲဒၣ်နီၤ ပကသးထီၣ်သကိးတၤသၣ်လၢအဂ့ၤ တၢ်မၤလိမ့ၢ်ဂ့ၤနီၤ တၢ်သိၣ်လိမ့ၢ်ဂ့ၤ ဒီးပကဟံးန့ၢ်သကိးတၢ်ခွဲးတၢ်ယာ် လၢနီၤ တၢ်ရ့ဒီးယွၤ လၢတၢ်ထုကဖၣ်မ့ၢ်ဂ့ၤ လၢတၢ်ဖးလံာ်စီဆှံမ့ၢ်ဂ့ၤ ဒ်န့ၣ်အသိး လၢတၢ်ဘူၣ်တၢ်ဘါ ဒီးတၢ်မၤသကိးတၢ် လၢဘီမုၢ်တၢ်သးခုကစီၣ်အဂီၢ်န့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤ ကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး စံးဘျုးဘၣ်က့ၤ ပသရၣ်မုၣ် လၢဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါန့ၣ်လီၤ. အခဲအံၤပကလဲၤဆူတၢ်ထၢဖှိၣ်အဆၢကတီၢ်န့ၣ်လီၤ. ဒီးတၢ်ထၢဖှိၣ်အခါန့ၣ် ပနၢ်ဟူဘၣ်တၢ်သးဝံၣ်လၢဖိမုၣ် နီၢ်ဂ့ၢ်ခုၣ်ဝါန့ၣ်လီၤ. အဆိန့ၣ်ပကလုၢ်ထီၣ်တၢ်မၤဘူၣ် အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ကစၢ်သးဘိယွၤအဒိၣ်မးလီၤ. ပၢ်ယွၤဧၢ, နအဲၣ်ဘၣ်ပှၤ ဒီးနဆိၣ်ဂ့ၤဘၣ်ပှၤ, ဒီးနဟ့ၣ်ပှၤတၢ်အကျါန့ၣ် ပဟ့ၣ်ဆၢက့ၤနၤ ယတလၢတပှဲၤဘၣ် ဘၣ်ဆၣ်သနာ်က့ ဝံသးစူၤဒီးကစၢ်တူၢ်လိာ်ဘၣ်ပတၢ်ဟ့ၣ်န့ၣ်တက့ၢ်. ပဝဲလၢဟဲဘူၣ်သကိးဘါသကိးတၢ်ဒီးဖဲစီၤစ့ၢ်ကီး တမၤဘူၣ်န့ၣ်လီၤ. ဒီးဝံသးစူၤဒီးတူၢ်လိာ်ဘၣ်န့ၣ်တက့ၢ်. ဒ်သိးပဒီပုၢ်ဒီဝဲၢ်သ့ၣ်တဖၣ် လၢဟ့ၣ်မၤဘူၣ်မၤတီၢ်တၢ်လၢတၢ်လိၣ် ကီကပၤဒဲမ့ၢ်ဂ့ၤ, ပှၤလၢဟ့ၣ်မၤဘူၣ်မၤတီၢ်တၢ်လၢ သုးအိၣ်ဖီအိၣ်သ့ၣ်တဖၣ်မ့ၢ် ဟုသးတစှီၤမ့ၢ် တၢ်သးဆိမ့ၢ် ဒီးတၢ်ဆံဆဲၣ်တပူတပူသ့ၣ်တဖၣ် ကိးဒံကိးနီၢ်ဂၤဒဲးသ့ၣ်တဖၣ်နာ်က့ ပၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. တၢ်မၤဘူၣ်အံၤ ပာ်လီၤသးလၢကစၢ်စုပူၤလီၤ. ဒီးပတူၢ်ထီၣ်လၢကစၢ်ယွၤအအိၣ်လီၤ. ဝံသးစူၤဒီးတူၢ်လိာ်ဘၣ်န့ၣ်တက့ၢ်. လၢယ့ၣ်ၡူးခရံာ်မုၢ်ဃ့နၤလၢပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. စံးဘျုးဘၣ် ဖိမုၣ်ခံဂၤလၢမၤလၤမၤကပီၤကစၢ်လၢတၢ်သူၣ်ဝံၣ်သးဆၢန့ၣ်လီၤ. ဒီးတချုးလၢပလဲၤလၢတၢ်ထုကဖၣ်လၢပှဲၤဒံးဘၣ်ဒီး ပနၢ်ဟူဘၣ်တၢ်ဘိးဘၣ်သ့ၣ်ညါ ဒီးတၢ်ထုကဖၣ်အဂ့ၢ်န့ၣ်လီၤ. ပစံးဘျုးကစၢ်ယွၤဒိၣ်မးလၢတၢ်ခဲလၢာ် အိၣ်ဘၣ်ဒံးလၢယွၤအဂၢၢ်ပူၤဒီး ကွၢ်တရံးဘၣ်က့ၤဒံး တနွံဘၣ်တနွံကစၢ်ယွၤဆှၢပှၤဒီးတနွံညါအံၤ ပှၤလၢအဟံးန့ၢ် ဂုာ်သၢနံၤနွံဖးဖီတၢ်ဘူၣ်တၢ်ဘါကိးဂၤဒဲး, ဒီးပှၤလၢနုာ်လီၤတၢ်ထုကဖၣ်တဲာ်နံၤသ့ၣ်တဖၣ်ကိးဂၤဒဲး ပစံးဘျုးအီၤဒိၣ်မး, ဒီးဒိၣ်ကတၢၢ် တနံၤအံၤပှၤလၢတီခိၣ်ရိၣ်မဲပှၤလၢကစၢ်တၢ်ခီဂၤဒဲး ပစံးဘျုးအီၤန့ၣ်လီၤ. ပသးခု လၢခဲမုၢ်ဆ့ၣ်ဟါခီ ပအိၣ်ဒီးတၢ်မၤလိကစၢ်အကလုၢ်ကထါ, ဒီးပကွဲမုာ်ပှၤကိးဂၤဒဲးလီၤ. ဒီးပသးခုဒိၣ်မး လၢပမၤလိဘၣ်ကစၢ်အကလုၢ်ကထါ, ဒီးကစၢ်အကလုၢ်ကထါလၢတဆီတလဲဘၣ်အံၤန့ၣ် ကကတိၤတၢ်ဒီးပှၤတနွံဘၣ်တနွံအဃိန့ၣ် မ့ၢ်စ့ၢ်ကီး တၢ်သးခုဖးဒိၣ်တခါ လၢပဝဲသ့ၣ်ကိးဂၤဒဲးအဂီၢ်အသိးန့ၣ် မုၢ်ယဲၢ်နံၤ မ့ၢ်ဒၣ်လါ February အဆိကတၢၢ်တနွံ လၢမ့ၢ်ဒၣ်တၢ်ဒုၣ်တၢ်အီၣ်တၢ်ထုကဖၣ်လၢဂီၤခီ 5 နၣ်ရံၣ်တုၤလၢဟါခီ 5 နၣ်ရံၣ် ဒီပြဲဒ်ကဒ်သိးဒၣ်အတၢလီၤ. ပအိၣ်လၢတၢ်ကဟုကယာ်ဆိ သရၣ်သရၣ်မုၣ်သ့ၣ်တဖၣ် ဃုာ်ဒီးပှၤမၤသကိးတၢ်သ့ၣ်တဖၣ်ခဲလၢာ်ခဲဆ့, ပှၤလၢက့ၤပှၤ Bible study ပဃ့ကၤ ပတဲဃာ်ပတံၤသရၣ် Slender လၢက့ၤပှၤ Bible study အဝဲဟ့ၣ်လံာ်စီဆှံဆၢပာ်ကစီဒီး ပကပာ်သူၣ်ပာ်သး မ့မ့ၢ်တၢ်သိၣ်လိတၢန့ၣ် ယကသိၣ်လိ, ဒီးမ့မ့ၢ်တၢ်သိၣ်လိခံအီၤန့ၣ် မ့ၢ်ဝဲဒၣ်ပသရၣ်ဒိၣ် Doctor ကီၢ်မူဝဲဒၣ်ကသိၣ်လိဝဲဒၣ်, အဃိန့ၣ် မ့ၢ်စ့ၢ်ကီးပှၤကသိၣ်လိတၢ်သူၣ်သးဆၢဒ်သရၣ်စၢ်စ့ၢ် အဃိသတးန့ၣ် ပကွဲမုာ်ပှၤကိးဂၤဒဲး လၢလါ February အဆိကတၢၢ်တနွံ အဂီၢ် ပကအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်န့ၣ် မ့ၢ်စ့ၢ်ကီး တၢ်လၢပကွဲမုာ်ပှၤကိးဂၤဒဲးလၢကမၤသကိး ဒီးတနွံညါအံၤ ပဝဲသ့ၣ်တဖၣ်ပအိၣ်စ့ၢ်ကီးဒီး ခးတၢ်အပျၢ်ကၠိလၢပကသ့ၣ်နီၣ်လၢတၢ်ထုကဖၣ်, ပသရၣ်သရၣ်မုၣ်သ့ၣ်တဖၣ်အဂီၢ်မ့ၢ် ကၠိဖိသ့ၣ်တဖၣ်အဂီၢ်မ့ၢ် က့ပထံၣ်ဘၣ်လၢပှၤဆါအါမး ပှၤဆါတဘျီတမျိုးဖိ, တခါဆါတဘျီတမျိုးတဘျီတမျိုး, နထံယွၤတၢ်ဂိၢ်ဂံၢ်ဒ်န့ၣ်ဆါ, အဃိန့ၣ် ပသ့ၣ်နီၣ်ဘါထုကဖၣ်လၢပဘၣ်ဆူးဘၣ်ဆါသ့ၣ်တဖၣ်အဂီၢ်လီၤလီၤဆီဆီ ပကသ့ၣ်နီၣ်ဘၣ်သရၣ်မုၣ်ဖီထူအယါမး ပနၢ်ဟူလၢ အဝဲဒၣ်မုၢ်နံၤမုၢ်သီဒ်တစ့ဒံးဘၣ်နာ်က့လီၤ, အဝဲ တၢ်တဘၣ်လီၢ်ဘၣ်စးတဝာ်ဒံးဘၣ်. အဃိန့ၣ် ပကသ့ၣ်နီၣ်ဘါထုကဖၣ် လၢအဝဲဒၣ် ဖိလၢအိၣ်ထီၣ်လၢအသူၣ်ဖိထီၣ်အဃိန့ၣ် ပကသ့ၣ်နီၣ်ဘါထုကဖၣ် လၢအယါမးအဂီၢ်ဒီးတကးဒံးဘၣ် တနံၤညါအံၤ လၢပသိးပတလါန့ၣ်ဘၣ်လၢချုးနံၤအိၣ်ဖျဲၣ်ဆၢက့ၤ အဝဲဒၣ် စီၤဒံၣ်အမိၢ် အဝဲဒၣ်တနံၤညါချုးနံၤအိၣ်ဖျဲၣ်ဆၢက့ၤ ပတသ့ၣ်ညါထွဲ ဘၣ်ဆၣ်ပကသ့ၣ်နီၣ်ဘါထုကဖၣ် လၢအဝဲဒၣ် စီၤဒံၣ်မိၢ်လၢချုးနံၤအိၣ်ဖျဲၣ်ဆၢက့ၤ ဒီးဟံၣ်ဖိဃီဖိဒီးဖိလံၤလၢဘၣ်ထွဲဒီးခဲလၢာ်ခဲဆ့ ဒီးတကးဒံးဘၣ်ဖိသ့ၣ်တဖၣ်လၢနုာ်လီၤတၢ်ဒိးစဲးမ့ၢ်ဂ့ၤ ဒီးတၢ်ဒိးစဲးဘူးဒီးလံသ့ၣ်တဖၣ်ပသ့ၣ်နီၣ် ဒီးဒိၣ်ကတၢၢ်ဒ်ပသ့ၣ်နီၣ်ဘါထုကဖၣ်လၢပထံကီၢ်တၢ်အိၣ်သးလီၤ အက့ဒ်ပဝဲသ့ၣ်တဖၣ်ပသ့ၣ်ညါကိးဂၤဒဲးလီၤ. ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢတၢ်ဂ့ၢ်သ့ၣ်တဖၣ်အံၤ ဒီးပုၢ်သရၣ်မုၣ်လၢကဘါထုကဖၣ်ကသ့ၣ်ညါခဲလၢာ်ဃၣ်ဃၣ်န့ၣ်လီၤ. ပကသ့ၣ်နီၣ်ဘါထုကဖၣ်လၢတၢ်ဂ့ၢ်သ့ၣ်တဖၣ်အံၤ ဒီးအဒိၣ်အါ ပှၤလၢအိၣ်လၢကစၢ်ခီၣ်ထံးမဲာ်ညါထါညါလၢဘူၣ်သကိးဘါသကိးကိးဒ်နီၢ်ဂၤဒဲး လၢသရိာ်စိမိပူၤမ့ၢ်ဂ့ၤ Zoom meeting ပူၤမ့ၢ်ကိးဂၤဒဲး ပသ့ၣ်နီၣ်ဆၢဂ့ၤဆၢဝါလိာ်ပသးလၢတၢ်ထုကဖၣ်န့ၣ် မ့ၢ်တၢ်လၢပအဲၣ်ဒိးပာ်ဖျါထီၣ်က့ၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်သရၣ်ဒိၣ်လၢပာ်ဖျါန့ၢ်ပှၤတၢ်ထုကဖၣ်အဂ့ၢ် ဒီးတၢ်ဘိးဘၣ်သ့ၣ်ညါန့ၣ်လီၤ. ဒီးဒုးတၢ်ထုကဖၣ်လၢပှဲၤန့ၣ် ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပဒ့မုၣ်သရၣ်မုၣ်မ့ရံယၤန့ၣ်လီၤ. အဆိန့ၣ်စံးဘျုးဘၣ်ကစၢ်ဒိၣ်မးန့ၣ်လီၤ. ဒ်သိးပဃ့တ့ၢ်အီၤအသိးဒီး တၢ်ဘူၣ်တၢ်ဘါအံၤ ကစၢ်ဟဲလီၤအိၣ်ဒီးပှၤ ဒ်သိးစံးဘျုးဘၣ်စ့ၢ်ကီး ပဒ့မုၣ်သရၣ်မုၣ်လၢဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါမ့ၢ်ဂ့ၤ, လၢကပသရၣ်မုၣ်လၢကဆှၢပှၤလၢတၢ်ထုကဖၣ်လၢပှဲၤမ့ၢ်ဂ့ၤဒီး ဖိမုၣ်သ့ၣ်တဖၣ်လၢ မၤလၤမၤကပီၤကစၢ်လၢတၢ်သူၣ်ဝံၣ်သးဆၢမ့ၢ်ဂ့ၤဒီး ပဖံလၢဆှၢပှၤလၢတၢ်ဒ့ဒီးပဒ့မုၣ်သ့ၣ်တဖၣ် လၢဖီၣ်န့ၢ်ပှၤစဲးဒိးန့ၢ်ပှၤတၢ်ဂီၤမ့ၢ်ဂ့ၤ ပစံးဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. ဒိၣ်အါဒိၣ်စံးဘျုးဘၣ် ယွၤပှၤဂီၢ်မုၢ် ကိးဒံကိးနီၢ်ဂၤဒဲး လၢဟဲဘူၣ်သကိးဘါသကိးတၢ် ဒီးဟဲသုးဘူးသးလၢကစၢ်အခီၣ်ထံး လၢကိးဒံကိးနီၢ်ဂၤဒဲးမ့ၢ်ဂ့ၤဒီး ဘူၣ်သကိးဘါသကိးတၢ်ဒီးပှၤလၢတၢ်လီၢ်ကိးပူၤဒဲးမ့ၢ်ဂ့ၤ, ဒီးပစံးဘျုးဘၣ်သုဒိၣ်ဒိၣ်မးလီၤ. ဒီးပစံးဘျုးဆိစ့ၢ်ကီး ပသရၣ်ဒိၣ်လၢ ကဟ့ၣ်ပှၤတၢ်ဆိၣ်ဂ့ၤပျၢ်န့ၣ်လီၤ. ဒီးပကသးဝံၣ်တၢ်ထုကဖၣ်ဆၢကတီၢ်တဆၢ မ့ၢ်ဝံၤဒီးပသရၣ်မုၣ်မ့ရံယၤ ကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်ဧၢ ဒီးပသရၣ်ဒိၣ် ကဟ့ၣ်ပှၤတၢ်ဆိၣ်ဂ့ၤပျၢ်န့ၣ်လီၤ. ဃ့ဘါထုကဖၣ် မုၢ်ဝဲဒီးသ့တၢ်လၢပၢ်သးဘိစီဆှံယွၤအိၣ်လၢမူခိၣ်, တၢ်ဘျုး တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. ကစၢ်ဧၢ, မ့ၢ်ယွၤသးတတူၢ်ဘၣ်သတးဒီး ပအိၣ်မူဘၣ်ဒံးလၢပှၤမူသ့ၣ်တဖၣ်အသိးကျါပူၤ, လၢကစၢ်ယွၤတၢ်အံးထွဲကွၢ်ထွဲတၢ်ပၢတၢ်ဆှၢပူၤအဃိ, တၢ်ဘျုးဒိၣ်နီၢ်မးန့ၣ်လီၤ. ကစၢ်သးဘိ, ပဟဲထူၣ်ဃီၤဘၣ်လၢနံၣ်သီလါသီလၢခံလါတလါတီၢ်ပူၤလါ February, ကစၢ်သးဘိပအိၣ်ပှဲၤမးဒီးတၢ်အိၣ်ဆူၣ်အိၣ်ချ့လၢယွၤဘျုးဖှိၣ်တၢ်ဆိၣ်ဂ့ၤအဃိ တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤဟါဆၢကတီၢ်နၣ်ရံၣ်စ့ၢ်ကီး နဟ့ၣ်သါပှၤတၢ်ခွဲးတၢ်ယာ်လၢနွံဖးဖီတၢ်ဘူၣ်တၢ်ဘါပူၤစ့ၢ်ကီး, ပဟဲအိၣ်ဖှိၣ်ရိဖှိၣ်ဘၣ်ပသး ဒီးပဟဲဘူၣ်ထီၣ်ဘါထီၣ်ဘၣ်နၤလၢနခီၣ်ထံးခီၣ်ဘိမဲာ်ညါ, ပှဲၤမးဒီးတၢ်သူၣ်ခုသးခုလၢတၢ်သဘျ့ပူၤအဃိ, တၢ်ဘျုးဒိၣ်နီၢ်မးန့ၣ်လီၤ. ကစၢ်ဧၢ, အဆိကတၢၢ်ဝံသးစူၤပျၢ်ကပာ်ကွံာ်န့ၢ်ပဝဲသ့ၣ်တဖၣ် တၢ်လီၤတူာ်လီၤကာ်လၢအိၣ်ဒီးပှၤ, တၢ်ဂံၢ်စၢ်ဘါစၢ်လၢအိၣ်ဒီးပှၤကိးမံၤဒဲးအံၤ, သးကညီၤပျၢ်ကပာ်ကွံာ်န့ၢ်ဘၣ်ပှၤ, ဒီးမ့မ့ၢ်တခီ ဆိၣ်ဂ့ၤဒီးမၤစၢၤဘၣ်ဒိကနၣ်န့ၢ်ပတၢ်ဃ့သကွံာ်သညါထီၣ်တၢ်သ့ၣ်တဖၣ်ဆူလၢ ကစၢ်သးဘိလၢဟါဆၢကတီၢ်နၣ်ရံၣ်အံၤစ့ၢ်ကီးန့ၣ်တက့ၢ်. ကစၢ်သးဘိ ဆိကတၢၢ်သးခုစံးဘျုးဘၣ်ကစၢ်ယွၤဒိၣ်နီၢ်မးလၢ ကစၢ်ယွၤအိၣ်ဒီးပှၤ လၢတၢ်အိၣ်မူပူၤ လၢတၢ်လဲၤတၢ်က့ၤ တၢ်အိၣ်တၢ်ဆိးပူၤ တနံၤဘၣ်တနံၤ တသီဘၣ်တသီ တလါဘၣ်တလါ တုၤဃီၤလၢလါ February အဃိ တၢ်ဘျုးဒိၣ်နီၢ်မးန့ၣ်လီၤ. နာ်သပှၢ်တၢၢ်လၢ ကစၢ်ယွၤကလုၢ်ကထါအိၣ်ဝဲအသိး ယွၤမ့ၢ်ပကျဲပတၢ်ကပီၤ ဒီးပမ့ၢ်အုးဒၢတဖျၢၣ်အသိး ကစၢ်ယွၤကလဲၤဆိတၢ်လၢပမဲာ်ညါဒီးပကပိာ်ကစၢ်ယွၤအခံ, ပှဲၤမးဒီးတၢ်သူၣ်ခုသးခု တၢ်သဘျ့ပူၤကသ့ကန့ၢ်ဂီၤနာ်က့ ကစၢ်ဧၢ, ဆိၣ်ဂ့ၤမၤစၢၤဘၣ်ပဝဲကိးဒံနီၢ်ဂၤဒဲးလၢ တၢ်ဘၣ်ကစၢ်ယွၤအသးစ့ၢ်ကီးန့ၣ်တက့ၢ်. ပတဂ့ၤတဝါတဆီတဆှံဘၣ်ကစၢ်သးဘိ, မ့ၢ်တၢ်လၢကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤအဃိသတးဒီး ပချုးန့ၢ်ကဒီးဘၣ်ယွၤမုၢ်နံၤစီဆှံဃုလၢ်သ့ၣ်တဖၣ်တသီဘၣ်တသီအဃိ တၢ်ဘျုးဒိၣ်နီၢ်မးန့ၣ်လီၤ. ကစၢ်ဧၢ, ဖဲကစၢ်ယွၤပာ်မူဒံးဘၣ်ပှၤဆၢကတီၢ်ခါ, ပသုတမ့ၢ်ဖိသ့ၣ်တဖၣ်လၢအိၣ်မူလၢတၢ်ဘၣ်ပသးလၢ တၢ်ဘၣ်ပသးတဂ့ၤ, မ့မ့ၢ်တခီ ပကအိၣ်မူလၢတၢ်ဘၣ်ကစၢ်ယွၤသးကသ့ကန့ၢ်ဂီၤ, ဝံသးစူၤဟဲလီၤအိၣ်ဒီးပၢပၢၢ်က့ၤဘၣ် ပနီၢ်ခိနီၢ်သး တၢ်ကတိၤတၢ်ဆိကမိၣ်သ့ၣ်တဖၣ်လၢတၢ်ဘၣ်ကစၢ်ယွၤအသးစ့ၢ်ကီးန့ၣ်တက့ၢ်. တၢ်လၢပကြၢးမၤတၢ်လၢပအိၣ်မူဆၢကတီၢ်ဒံးအခါ, မ်ကစၢ်ယွၤကဒုးသ့ၣ်ညါနၢ်ပၢၢ်ဘၣ်ပှၤ, ဒီးပကဖံးဘၣ်မၤဘၣ်တၢ်ဒ်ယွၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် လၢတၢ်သ့တၢ်လၢ်လၢကစၢ်ယွၤဟ့ၣ်န့ၢ်သါပှၤပူၤကသ့အဂီၢ်, ဆိၣ်ဂ့ၤဒီးမၤစၢၤဘၣ်ပှၤ ဒီးဒုးသ့ၣ်ညါနၢ်ပၢၢ်ဘၣ်ပှၤ ဒီးဒုးဖံးဘၣ်မၤပှၤတၢ်ဒ်တၢ်ဘၣ်ကစၢ်ယွၤသးစ့ၢ်ကီးန့ၣ်တက့ၢ် ပၢ်ဧၢ. အဆိကတၢၢ် သးအိၣ်ဃ့ထီၣ်တၢ်ယဲလၢ မူပှၤတီၢ်ဖူဖံသ့ၣ်တဖၣ်အဂီၢ်လီၤ. ဆိၣ်ဂ့ၤဘၣ်ပဖူဖံသ့ၣ်တဖၣ် အဝဲသ့ၣ်တုၤလီၤလၢသူၣ်ပှၢ်သးပှၢ်ဆၢကတီၢ်ဘၣ် ဆၢကတီၢ်အခါလိၣ်ဘၣ်တၢ်အဲၣ်တၢ်ကွံလီၤ. ကစၢ်ဧၢ, မ်ကစၢ်ယွၤကဘိၣ်ဘံဃာ်အီၤလၢတၢ်အဲၣ်တၢ်ကွံပူၤ, ဒီးကထံၣ်သ့ၣ်ညါဘၣ်လၢ ဖိလံၤသ့ၣ်တဖၣ်အဲၣ်ဘၣ်အီၤ ဒီးကအိၣ်ဒီးတၢ်သူၣ်မုာ်သးမုာ် တၢ်သူၣ်ခုသးခုပူၤကသ့အဂီၢ်နာ်က့, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်လၢမိၣ်န့ၢ်သါလၢတၢ်အိၣ်မူပူၤစ့ၢ်ကီး မ်ကစၢ်ကမၤလၢထီၣ်ပှဲၤထီၣ်နံၤအီၤစ့ၢ်ကီးန့ၣ်တက့ၢ်. ကသံၣ်ဖီကသီဖီလၢ ဖူဖံသ့ၣ်တဖၣ် အီဝဲသ့ၣ်တဖၣ်မ့ၢ်ဂ့ၤ, စဲးဝဲသ့ၣ်တဖၣ်မ့ၢ်ဂ့ၤ, ကဘၣ်လီၤဘၣ်ဆးလၢတၢ်ဆူးတၢ်ဆါ, ဒီးကဘျါကွံာ်ဝဲဒီးကအိၣ်ဆူၣ်အိၣ်ချ့, ဒီးကအိၣ်မူဘၣ်လၢဖိလံၤသ့ၣ်တဖၣ်အသိးကျါပူၤ ပှဲၤဂံၢ်ပှဲၤဘါ ပှဲၤမဲာ်ပှဲၤနါကသ့ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်အီၣ်တၢ်အီတမီၤလၢ်လၢ်လၢဖူဖံသ့ၣ်တဖၣ်ဟံးန့ၢ်အီၣ်အီဝဲသ့ၣ်တဖၣ်မ့ၢ်ဂ့ၤ, မ့ၢ်ဒိၣ်အါ, ထံဖိတကွံာ်ဒၣ်လၢဟံးန့ၢ်အီဝဲသ့ၣ်တဖၣ် ကဟဲခီဖျိဘၣ်လၢပၢ်သးဘိစီဆှံယွၤအအိၣ် ကအိၣ်ဒီးတၢ်ဆိကမိၣ် ဒီးကအိၣ်ဒီးတၢ်ဂံၢ်တၢ်ဘါကသ့အဂီၢ် ဆိၣ်ဂ့ၤဒီးမၤစၢၤဘၣ်ပဖူပဖံသ့ၣ်တဖၣ် ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ် ပၢ်ဧၢ. ဒ်န့ၣ်အသိးလီၤ ဆိၣ်ဘၣ်စ့ၢ်ကီး သူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. သူၣ်စၢ်သးဘီၣ်သ့ၣ်တဖၣ်မ့ၢ်ခံခါဆၢကတီၢ် ခိၣ်နၢ်သ့ၣ်တဖၣ်လီၤ. ကစၢ်သးဘိ ဆိၣ်ဘၣ်ဖိမုၣ်ဖိခွါသူၣ်ဘီၣ်သးစၢ်ကိးဒံနီၢ်ဂၤဒဲးလၢတဂၤလၢလီၢ်သနၢၣ်ဒၣ်ဝဲစုာ်စုာ်, တနီၤအိၣ်ဒီးတၢ်ဖံးလိမၤဒိးပူၤ, တနီၤအိၣ်လၢတၢ်ဖံးတၢ်မၤပူၤ, ကစၢ်သးဘိ တနီၤနီၤဒုးအိၣ်ဘၣ်အိၣ်လၢတၢ်ပျံၤတၢ်ဖုးပူၤလီၤ. ဘၣ်မနုၤအဃိသတးန့ၣ်လၢ ပထံပကီၢ်တဘ့ၣ်အံၤ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအါမံၤအါမံၤအိၣ်ကလုာ်ကလုာ်လီၤ. ကစၢ်ထံၣ်သ့ၣ်ညါဖျါလီၤ. ဆိၣ်ဘၣ်ဖိမုၣ်ဖိခွါသ့ၣ်တဖၣ် ကန့ၢ်သါဘၣ်တၢ်ဘံၣ်တၢ်ဘၢကသ့ကန့ၢ်အဂီၢ် ဆိၣ်မၤစၢၤဘၣ်စ့ၢ်ကီးန့ၣ်တက့ၢ်. သူၣ်ဘီၣ်သးစၢ်ကိးဒံနီၢ်ဂၤဒဲး သုတလဲၤကပာ်ကစၢ်ယွၤတဂ့ၤ. မ့မ့ၢ်တခီ ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်မူသတံၢ်သန့ၤသးလၢကစၢ်ယွၤ, အိၣ်မူပာ်ဒိၣ်ကစၢ်ယွၤလၢတၢ်အိၣ်မူပူၤ, အိၣ်မူပာ်ကဲသကဲးပဝး ဒီးကဘၣ်ဘျုးဘၣ်ဆိၣ်ဘၣ်လၢယွၤဘျုးဖှိၣ်တၢ်ဆိၣ်ဂ့ၤဒိၣ်အါကလဲာ်ကသ့အဂီၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ် ပၢ်ဧၢ. တနီၤနီၤ သူၣ်ဘီၣ်သးစၢ်သ့ၣ်တဖၣ် လၢခံခါဆၢကတီၢ်တၢ်အိၣ်သးအဃိသတးဒီး ဘၣ်အိၣ်ယံာ်အိၣ်ဖးဒဲး ဒူၣ်ဖိထၢဖိတၢ်အိၣ်ဖှိၣ်မိၢ်ပၢ်သ့ၣ်တဖၣ်အိၣ်အါမးလီၤ. ဆိၣ်ဂ့ၤဘၣ်စ့ၢ်ကီး ဖိမုၣ်ဖိခွါလၢလဲၤဖံးလဲၤမၤတၢ်လၢထံဂၤကီၢ်ဂၤထံဆၢကီၢ်ဆၢ ကိးဒံနီၢ်ဂၤဒဲး တဂၤလၢလီၢ်သနၢၣ်ဒၣ်ဝဲစုာ်စုာ် ကအိၣ်လၢပှဲၤမးလၢနီၢ်ခိနီၢ်သးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ဒီး သုတမ့ၢ်ဖိသ့ၣ်တဖၣ်လၢ အိၣ်မူလဲၤကပာ်ကစၢ်ယွၤတဂ့ၤ. မ့မ့ၢ်တကီထီဘိတဘိယူၢ်ဃီဒီးကလဲၤတၢ်ဒီးယွၤအသိး ကဘၣ်ဘျုးဘၣ်ဆိၣ်လၢယွၤ, ကမ့ၢ်ဖိသ့ၣ်တဖၣ်လၢအိၣ်မူမၤမုာ်မၤသး မိၢ်ပၢ်သ့ၣ်တဖၣ်ကသ့အဂီၢ်ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ကစၢ်သးဘိ ဆိၣ်ဂ့ၤဘၣ်စ့ၢ်ကီး ဖိဒံဖိသၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဖိဒံဖိသၣ်သ့ၣ်တဖၣ်ကစၢ်ဧၢ, တသ့ၣ်ညါဘၣ်ဝဲ တၢ်ဂ့ၢ်တၢ်အၢ ဆူးစ့ၣ်ဆူးထွဲဒံးဘၣ်. အဃိသတးဒီးလိၣ်ဘၣ်တၢ်ကူးက့ၤယာ်ဘျဲခီဖျိလၢကစၢ်သးဘိစ့ၢ်ကီးန့ၣ်လီၤ. ဆိၣ်ဂ့ၤမၤစၢၤဘၣ်ဖိမုၣ်ဖိခွါသ့ၣ်တဖၣ် ကိးဒံးနီၢ်ဂၤဒဲးလၢ တၢ်ဃူတၢ်ဖိးဘၣ်ကူၣ်သ့ဖၢမုၢ်သ့ၣ်တဖၣ်မ့ၢ်ဂ့ၤ, တနီၤနီၤဖိခွါသ့ၣ်တဖၣ်လၢ ဖိမုၣ်ဖိခွါသ့ၣ်တဖၣ်လၢ အီမိၢ်နုၢ်ထံဖၢမုၢ်သ့ၣ်တဖၣ်မ့ၢ်ဂ့ၤ, အိၣ်လၢမိၢ်ဒၢလီၢ်သ့ၣ်တဖၣ်မ့ၢ်ဂ့ၤ, တဂၤလၢလီၢ်သနၢၣ်ဒၣ်ဝဲစုာ်စုာ် မ်ကစၢ်ကံၢ်ထွဲကွၢ်ထွဲပၢဆှၢလၢ်ဘၣ်အီၤ, ဒီး အိၣ်ပှဲၤမးဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါကသ့အဂီၢ်ဆိၣ်ဂ့ၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. အခဲအံၤ တလါတဘ့ၣ်အံၤ တသီညါအံၤ ဖိသၣ်တနီၤဘၣ်ဒိးစဲးစ့ၢ်ကီးန့ၣ်လီၤ. လၢတၢ်ဖံးလိမၤဒိးပူၤ တၢ်ဒိးစဲးပူၤ တၢ်သူးပှၢ်သူးလဲသ့ၣ်တဖၣ် ကဆံးစဲးဘၣ်ဝဲအဂ့ၤကတၢၢ်, ဒီးကကဲထီၣ်တၢ်သူၣ်ခုသးခုလၢအဝဲသ့ၣ်အဂီၢ်, ဒီးတၢ်လၢတိၢ်န့ၢ်ဖံးဃာ်ဝဲသ့ၣ်တဖၣ်စ့ၢ်ကီး ကလဲၤဆံးစဲးဘၣ်ဝဲအဂ့ၤကတၢၢ် ပှဲၤဒီးတၢ်သူၣ်ခုသးခု တၢ်အိၣ်ဆူၣ်အိၣ်ချ့အဂီၢ် ကသ့ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိ ဆိၣ်ဂ့ၤဘၣ်စ့ၢ်ကီး ပဝဲမိၢ်တၢ်အိၣ်ဖှိၣ်စ့ၢ်ကီးန့ၣ်တက့ၢ်. ပဝဲမိၢ်တၢ်အိၣ်ဖှိၣ်အိၣ်ဃုာ်ဒီးတၢ်ကရၢကရိသ့ၣ်တဖၣ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီး ပဝဲမိၢ်တၢ်အိၣ်ဖှိၣ် လၢပှၤကွၢ်ထွဲဝဲမ့ၢ်ဝဲဒၣ် မ့ၢ်ဒၣ်ကစၢ်ယွၤလီၤ. ကစၢ်ယွၤဧၢ, နပာ်လီၤနံၤပှၤ သရၣ်သမါသ့ၣ်တဖၣ်လၢ ကကဲထီၣ်တၢ်မၤစၢၤလၢပသးသမူတၢ်ဒိၣ်ထီၣ်ခါဆူညါပူၤအဂီၢ်အဃိ တၢ်ဘျုးဒိၣ်နီၢ်မးန့ၣ်လီၤ. ဆိတၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီး ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ လၢတၢ်လုၢ်အီၣ်လုၢ်အီပှၤလၢကစၢ်ကလုၢ်ကထါသ့ၣ်တဖၣ်စ့ၢ်ကီး ကဲထီၣ်တၢ်ဂံၢ်တၢ်ဘါအဃိ တၢ်ဘျုးဒိၣ်နီၢ်မးန့ၣ်လီၤ. ဆိၣ်ဂ့ၤဘၣ်ပသရၣ်နီၢ်ကစၢ်ဒၣ်ဝဲ ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ အိၣ်ဒီးတၢ်ကူၣ်တၢ်ဖးလၢတၢ်သးခုကစီၣ်တၢ်ဖံးတၢ်မၤပူၤအဃိသတးဒီး မ်ကစၢ်ယွၤကဟ့ၣ်န့ၢ်သါဘၣ်တၢ်ကူၣ်သ့ဖးဘၣ်ခီဖျိလၢထါ ဒီးကသုးကျဲၤဘၣ်ဒံးယွၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် ဒ်တၢ်ဘၣ်ကစၢ်ယွၤသးစ့ၢ်ကီးန့ၣ်တက့ၢ်. ဖဲဖံးတၢ်မၤတၢ်ဆၢကတီၢ်ခါ ကအိၣ်ပှဲၤဒီးနီၢ်ဖိနီၢ်သးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါကသ့ကန့ၢ်အဂီၢ်နာ်က့ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ် ပၢ်ဧၢ. ဒ်န့ၣ်အသိးလီၤ ဆိၣ်ဂ့ၤဘၣ်စ့ၢ်ကီး ပသရၣ်မုၣ်လၢအိၣ်သဃဲၣ်ဒီးအီၤစ့ၢ်ကီး ကစၢ်သးဘိ မ့ၢ်သရၣ်မုၣ်လုၢ်ဒိၣ်ပှ့ၤဒိၣ်လၢပဝဲသ့ၣ်တဖၣ်အဂီၢ်လီၤ. မ့ၢ်မိၢ်တဂၤဘၣ်ဆၣ်သနာ်က့ တပာ်လီၤ တဂံၢ်အဂံၢ်အဘါနီတဘျီဘၣ် မ့မ့ၢ်တခီထဲဂံၢ်ထဲဘါ ဒီးဖံးတၢ်မၤတၢ် တၢ်သးခုကစီၣ်တၢ်ဖံးတၢ်မၤပူၤ လဲၤဂံၢ်လဲၤဘါအဃိ ပထံၣ်ဒီးကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢပဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပသရၣ်မုၣ်နီၢ်ကစၢ်ဒၣ်ဝဲ ကအိၣ်ပှဲၤဒီးနီၢ်ခိနီၢ်သးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါကသ့အဂီၢ်ဆိၣ်ဂ့ၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး အိၣ်ဃုာ်ဒီး မိၢ်ပၢ်ခံခီယၢ်ဘးစလၢအဃိသတးဒီး ကစၢ်ဆိၣ်ဂ့ၤဘၣ်စ့ၢ်ကီး မိၢ်ပၢ်ခံခီယၢ်ဘးလၢဘၣ်ထွဲဒီးပသရၣ်သရၣ်မုၣ်ကိးဒံနီၢ်ဂၤဒဲး အိၣ်လၢပှဲၤလၢနီၢ်ခိနီၢ်သးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါကသ့အဂီၢ်ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ဖိမုၣ်ဖိခွါလၢကစၢ်ယွၤဟ့ၣ်န့ၢ်သါအီၤလၢတၢ်အိၣ်မူပူၤစ့ၢ်ကီး မ်ကစၢ်ကဆှၢဂ့ၤဆှၢဝါဘၣ်အီၤ ကဒိၣ်ထီၣ်ဘၣ်လၢထူကလုၢ်ယွၤကထါပူၤ ကအိၣ်ဒီးနုာ်လီၤနၤလိာ်သူၣ်စၢ်သးဖး ကကဲထီၣ်တၢ်သူၣ်ခုသးခု တၢ်သူၣ်မုာ်သးမုာ်လၢမိၢ်ပၢ်အဂီၢ်ကသ့ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိ ဒ်န့ၣ်အသိးလီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီး ပကျဲးစၢးကရၢ သရၣ်ဟ့ၣ်သါ ဒီးမၤသးဘိ နီၢ်ကစၢ်ဒၣ်ဝဲလၢတၢ်ဟ့ၣ်လီၤသးလၢတၢ်အိၣ်ဖှိၣ်ပူၤနီၢ်နီၢ်စ့ၢ်ကီး မ်ကစၢ်ယွၤကအိၣ်ဒီးအီၤ မ်ကစၢ်ကဆှၢဂ့ၤဆှၢဝါဘၣ်အီၤ ပသရၣ်ဒီးသရၣ်မုၣ်ခံဂၤစလၢတၢ်အိၣ်မူပူၤ ဃုာ်ဒီးဖိမုၣ်ဖိခွါလၢကစၢ်ယွၤဟ့ၣ်န့ၢ်သါလၢတၢ်အိၣ်မူပူၤစ့ၢ်ကီး မ့ၢ်ပတၢ်ဃ့သ့ၣ်နီၣ်ဘါထုကဖၣ်ဒီး အးလီၤလၢကစၢ်စုပူၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ပှၤလၢအဖံးသကိးမၤသကိးတၢ်လၢ ပတၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ်ကိးဒံနီၢ်ဂၤဒဲး ကအိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ လၢတၢ်အိၣ်မူပူၤ ကအိၣ်လၢပှဲၤလၢတၢ်သူၣ်ဖှံသးညီ တၢ်သူၣ်ခုသးခုလၢတၢ်လၢလိၣ်ဘၣ်ကိးမံၤဒဲး မ်ကစၢ်ကမၤလၢထီၣ်ပှဲၤထီၣ်နံၤအီၤ မ့ၢ်ပတၢ်ဃ့သ့ၣ်နီၣ်ဘါထုကဖၣ်ဒီး အးလီၤလၢကစၢ်စုပူၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ပနၢ်ဟူဘၣ်စ့ၢ်ကီး တလါညါအံၤ တနွံတီၢ်ပူၤအံၤ အိၣ်ဃုာ်ဒီးခါတၢ် တၢ်ပျၢ်ကၠိစ့ၢ်ကီးန့ၣ်လီၤ. တၢ်ပျၢ်ကၠိခီၣ်ထံးအခၢၣ်သးအကတၢၢ် တၢ်ရဲၣ်တၢ်ကျဲၤကိးမံၤဒဲးကလဲၤသးဘၣ်လီၤဘၣ်စး ဂ့ၤဘၣ်ဘၣ်ကသ့ကန့ၢ်အဂီၢ်နာ်က့ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်ပၢ်ဧၢ. ဒ်န့ၣ်အသိးလီၤ ကစၢ်ဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီး ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် မ့ၢ်ဝဲဒၣ် ထံမုၢ်ဖီ ပနၢ်ဟူဘၣ်လၢ အဝဲကဘၣ်ခီတလဲကွံာ်ဝဲ အနှလုံးစိုတ်ရှင် စ့ၢ်ကီးန့ၣ်လီၤ. ကစၢ်သးဘိ ပနီၢ်သးနီၢ်ခိန့ၣ် မ့ၢ်တၢ်ကတဲာ်ကတီၤ မ့ၢ်တၢ်တ့လီၤလၢကစၢ်ယွၤအဃိသတးဒီးတၢ်လၢ ပဖိမုၣ်နီၢ်ထံမုၢ် မ်ထံမုၢ်ဖီလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ မ်ကစၢ်ယွၤကစိာ်မၤစၢၤဘၣ်အီၤအဂ့ၤကတၢၢ်, တၢ်လၢကဘၣ်ကွဲးကါဝဲသ့ၣ်တဖၣ်မ့ၢ် ကဘၣ်ခီတလၢဝဲသ့ၣ်တဖၣ်မ့ၢ်ဂ့ၤ, ကလဲၤသးဘၣ်လီၤဘၣ်စးဂ့ၤဒီးအဂီၢ်, တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်စ့ၢ်ကီး မ်ကစၢ်ယွၤကစိာ်ကတဲာ်ကတီၤန့ၢ်ဘၣ်အီၤအဂ့ၤကတၢၢ်, ဒီးကခီတလၢဘၣ်ဝဲနလိစိၤၡ့ဂ့ၤဂ့ၤဘၣ်ဘၣ်ကသ့ကန့ၢ်အီၤနာ်က့, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်မၤစၢၤဘၣ်စ့ၢ်ကီး တလါညါအံၤ ပှၤလၢအိၣ်ဖျဲၣ်ဆၢက့ၤ February born ကိးဒံနီၢ်ဂၤဒဲး သရၣ်မုၣ်ဂ့ၤတီနံၣ်, ဒီးကပုၢ်လုၢ်အမိၢ်မိၢ်မ့ၢ်ဂ့ၤ, ဖိသၣ်ခုမ့ၢ်ဂ့ၤ, အိၣ်လၢပှဲၤမးလၢနီၢ်ခိနီၢ်သးတၢ်အိၣ်ဆူၣ်အိၣ်ချ့, နံၣ်လါအတီၢ်ပူၤဒီးခါဆူညါပူၤစ့ၢ်ကီး, မ်ကစၢ်ယွၤကဆၢဂ့ၤဆၢဝါကအိၣ်လၢပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးခု, ကဖံးဘၣ်မၤဘၣ်တၢ်ဒ်တၢ်ဖံးတၢ်မၤသ့ၣ်တဖၣ်လၢတၢ်ဘၣ်ကစၢ်ယွၤအသးဒီးကမၤဘၣ်ယွၤတၢ်သးခုကစီၣ် ယွၤတၢ်သးခုကစီၣ်တၢ်ဖံးတၢ်မၤ လၢတၢ်သ့တၢ်လၢ်အိၣ်ဒီးအီၤကိးဒံနီၢ်ဂၤဒဲးအသိး ကဘၣ်ဘျုးဘၣ်ဆိၣ်ဘၣ်လၢယွၤဘျုးဖှိၣ်တၢ်ဆိၣ်ဂ့ၤထူထူတီတီစ့ၢ်ကီး မ့ၢ်ပတၢ်ဃ့သ့ၣ်နီၣ်ဘါထုကဖၣ် ဒီးအးလီၤလၢကစၢ်စုပူၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ပဝဲမိၢ်ခရံာ်တၢ်အိၣ်ဖှိၣ်အိၣ်ဃုာ်ဒီးတၢ်ကရၢကရိသ့ၣ်တဖၣ် မ့ၢ်ဝဲဒၣ်ပိာ်မုၣ်ကရၢစ့ၢ်ကီးန့ၣ်လီၤ. ပိာ်မုၣ်ကရၢခိၣ်နၢ် ပနီၣ်ဟဲဆၢနီၢ်ကစၢ်ဒၣ်ဝဲ ဃုာ်ဒီးပှၤလၢအဘၣ်ထွဲဒီးအီၤကိးဒံနီၢ်ဂၤဒဲး ပမၤတိမ့ၢ်ဂ့ၤ, ပှၤလၢဖံးသကိးမၤသကိးတၢ်လၢ တၢ်ကရၢကရိတၢ်ဖံးတၢ်မၤ တၢ်သးခုကစီၣ်တၢ်ဖံးတၢ်မၤကိးဒံနီၢ်ဂၤဒဲး တဂၤလၢလီၢ်သနၢၣ်ဒၣ်ဝဲစုာ်စုာ်ကိးလၢပှဲၤမးလၢနီၢ်ခိနီၢ်သးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ ကသ့အီၤစိမၤစၢၤဘၣ်စ့ၢ်ကီးန့ၣ်တက့ၢ်. ပဝဲ ပကဲမိၢ် ပကဲပိာ်မုၣ်ဖိသ့ၣ်တဖၣ်လီၤ. ပတၢ်ဂံၢ်တၢ်ဘါဒုတအိၣ်ဘၣ်, အိၣ်တၢ်ထဲကစၢ်ယွၤဟ့ၣ်ဂံၢ်ဟ့ၣ်ဘါပှၤဒီးပကမၤဘၣ်တၢ်ဒ်လဲၣ်ဒ်လဲၣ် မ်ကစၢ်ယွၤကနဲၣ်လိဘၣ်ပှၤဒ်လၢပကမၤဘၣ်တၢ်ဒ်ယွၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်လၢတၢ်ဘၣ်ကစၢ်ယွၤအသး ပှဲၤမးဒီးတၢ်သူၣ်ခုသးခု တၢ်အိၣ်ဆူၣ်အိၣ်ချ့ပူၤကသ့အီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဘၣ်စ့ၢ်ကီး အိမ်ရှင်မ လၢတၢ်ဖီအီၣ်တ့ၢ်အီၣ်တၢ်ကိးဒံနီၢ်ဂၤဒဲး တဂၤဘၣ်တဂၤစုာ်စုာ်လၢလီၢ်သနၢၣ်ဒၣ်ဝဲစုာ်စုာ်တၢ်ဟ့ၣ်လီၤသးပူၤ ကဘၣ်ဘျုးဘၣ်ဆိၣ်ဘၣ်လၢယွၤဘျုးဖှိၣ်တၢ်ဆိၣ်ဂ့ၤစ့ၢ်ကီးန့ၣ်တက့ၢ်. ဆိၣ်ဘၣ်စ့ၢ်ကီး ပမိၢ်ခရံာ်တၢ်အိၣ်ဖှိၣ်အိၣ်ဃုာ်ဒီး သူၣ်က့သးပှၢ်ခိၣ်နၢ်ကမံးတံာ်သ့ၣ်တဖၣ်န့ၣ်လီၤ. ဆိၣ်ဘၣ်စ့ၢ်ကီး ပသရၣ်သမါသ့ၣ်တဖၣ်မ့ၢ်ဂ့ၤ, ခိၣ်နၢ် ပမုၢ်ဂၤဖါတံၢ်သ့ၣ်တဖၣ်လၢတၢ်ဟ့ၣ်လီၤသးနီၢ်နီၢ်လၢမိၢ်ခရံာ်တၢ်အိၣ်ဖှိၣ်ပူၤစ့ၢ်ကီး အိၣ်လၢပှဲၤမးလၢနီၢ်ခိနီၢ်သးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ ခါဆူညါပူၤကနဲၣ်ပျးပှၤကျဲ လၢ ကျဲမုၢ်ကျဲတီပူၤ ဒီးကအိၣ်ပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးခုကသ့အဂီၢ်နာ်က့ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပနၢ်ဟူဘၣ်ပတံၤ ဘံထူနီၢ်ကစၢ်ဒၣ်ဝဲ တလၢတပှဲၤလၢနီၢ်ခိတၢ်ဂံၢ်တၢ်ဘါဘၣ်. အဃိသတးဒီး ဟ့ၣ်န့ၢ်သါဘၣ်တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ကညါအဲၣ်ထူနီၢ်ကစၢ်ဒၣ်ဝဲမ့ၢ်ဂ့ၤ ပဖံမဲယဲၢ်မ့ၢ်ဂ့ၤ တဂၤလၢလီၢ်သနၢၣ်ဒၣ်ဝဲစုာ်စုာ် လၢတၢ်ဖံးသကိးမၤသကိးတၢ်လၢ မိၢ်ခရံာ်တၢ်အိၣ်ဖှိၣ်ပူၤလၢ တၢ်သးခုကစီၣ်တၢ်ဖံးတၢ်မၤပူၤ ကဖံးတၢ်မၤတၢ်လၢသူၣ်တဖျၢၣ်ဃီသးတဖျၢၣ်ဃီ ပှဲၤမးဒီးတၢ်သူၣ်ဖှံသးညီ တၢ်သူၣ်ခုသးခုပူၤကသ့ကန့ၢ်အဂီၢ်နာ်က့ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်ပၢ်ဧၢ. ဒ်န့ၣ်အသိးလီၤ ဆိၣ်ဂ့ၤဘၣ်စ့ၢ်ကီး ပသရၣ်မုၣ်အဲၣ်ဖီထူ အယါမးနီၢ်ကစၢ်ဒၣ်ဝဲ လၢတၢ်ကဘၣ်ဆံးစၢ်ဝဲဖိသ့ၣ်တဖၣ်စ့ၢ်ကီး ဆၢကတီၢ်မံဘၣ် မ်ကစၢ်ကဆိၣ်ဂ့ၤသုကျဲၤန့ၢ်ဘၣ်အဂ့ၤကတၢၢ်ဒီး အိၣ်ဖျဲၣ်ဆံးစၢ်ဘၣ်ဝဲဖိဂ့ၤဂ့ၤဘၣ်ဘၣ်ကသ့ကန့ၢ်အဂီၢ်နာ်က့ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်ပၢ်ဧၢ. ဒ်န့ၣ်အသိးလီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီး ပှၤကွၢ်နံၣ်ပှၤဆၢကီခါသ့ၣ်တဖၣ် ပပုၢ်ဒ့မုၣ်သ့ၣ်တဖၣ်တဂၤဘၣ်တဂၤစုာ်စုာ်မ့ၢ်ဂ့ၤ, ပဖံဖံလၢဒ့နံၣ်ပှၤတၢ်မ့ၢ်ဂ့ၤ, ကအိၣ်လၢပှဲၤလၢနီၢ်ခိနီၢ်သးနံၣ်လါဒၣ်ဝဲပူၤကသ့ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်ပၢ်ဧၢ. စးသးဘိ ဒ်န့ၣ်အသိးလီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးထံတဘ့ၣ်ကီၢ်တဘ့ၣ်အံၤ, ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအိၣ်အါမး တနီၤနီၤဘၣ်ကွၢ်ဆၢၣ်မဲာ်ဒီးတၢ်ဒူတၢ်ယၤ, တနီၤနီၤလၢထံဒိၣ်နိယွၤအပူၤ, ကစၢ်သးဘိ တနီၤနီၤဒၣ်လဲာ် ဟံၣ်ဃီတအိၣ်လၢၤဘၣ်, တနီၤနီၤ ဒူၣ်ဖိထၢဖိလၢကက့ၤကွၢ်အိၣ်သကိး မဲာ်နါန့ၣ်တအိၣ်စ့ၢ်ကီးလၢၤဘၣ်. အဃိသတးဒီး လိၣ်ဘၣ်ကစၢ်ယွၤတၢ်ကူက့ၤယၤဘၢတၢ်ဘံၣ်တၢ်ဘၢသ့ၣ်တဖၣ်လီၤ. ပဝ့ၢ်တီအူတဘ့ၣ်အံၤ ဘၣ်ဘျုးဘၣ်ဆိၣ်လၢယွၤဘျုးဖှိၣ်တၢ်ဆိၣ်ဂ့ၤအသိး, ဝ့ၢ်လၢအိၣ်လၢကီၢ်ပယီၤပူၤမ့ၢ်ဂ့ၤ, အိၣ်လၢထံကီၢ်ဘိၣ်ဘ့ၣ်ဒဲးမ့ၢ်ဂ့ၤ, ကအိၣ်လၢပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးခုဒီး မ်ယွၤကပၢပၢၢ်က့ၤဘၣ်ပှၤ ဒီးပကဘၣ်ဘျုးဘၣ်ဆိၣ်ဘၣ်လၢ ယွၤဘျုးဖှိၣ်တၢ်ဆိၣ်ဂ့ၤဒီး ပကလဲၤက့ၤဖံးဘၣ်မၤဘၣ်တၢ်လၢ ယွၤဒ်စ့ဖဲလၢ်ဂၢၢ်ပူၤပှဲၤဂံၢ်ပှဲၤဘါလၢတၢ်သဘျ့ပူၤကသ့ကန့ၢ်အဂီၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်ပၢ်ဧၢ. ကစၢ်သးဘိ ဟါဆၢကတီၢ်နၣ်ရံၣ်လၢယဃ့သကွံာ်သညါထီၣ်တၢ်သ့ၣ်တဖၣ်အံၤန့ၣ် တၢ်တလၢတပှဲၤန့ၣ် ကစၢ်ထံၣ်သ့ၣ်ညါဖျါဝဲလီၤ. တၢ်လၢပလိၣ်ဘၣ်သ့ၣ်တဖၣ်န့ၣ် ကစၢ်ထံၣ်သ့ၣ်ညါဖျါကိးမံၤဒဲးလီၤ. ဒီးမ်ကစၢ်ယွၤကဆိၣ်ဂ့ၤမၤလၢထီၣ်ပှဲၤထီၣ်န့ၣ် ဟါဆၢကတီၢ်နၣ်ရံၣ်တၢ်ဘါထုကဖၣ် ဒီးတၢ်အးလီၤလၢကစၢ်စုပူၤတၢ်ဘါထုကဖၣ်တၢ်သ့ၣ်တဖၣ်အံၤ မ်ကစၢ်ကမၤလၢထီၣ်ပှဲၤထီၣ်က့ၤန့ၢ်ဘၣ်ပှၤ ဒီးကဆၢဂ့ၤဆၢဝါဘၣ်ပှၤစ့ၢ်ကီးန့ၣ်တက့ၢ်. ပတၢ်ဂ့ၢ်ဒုတအိၣ်တၢ်နီတမံၤဘၣ်. တၢ်ကိးမံၤဒဲး ပဃ့ထီၣ်နၤလၢနဖိခွါသးဘိကစၢ်ယ့ၣ်ၡူးခရံာ်မံၤဒီးဃ့ထီၣ်နၤလီၤ. ပၢ်သးဘိစီဆှံယွၤလၢမူခိၣ်. အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီ, အတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ တၢ်ဃူတၢ်ဖိး, လၢဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤကဒုဘၣ်လၢတၢ်ညါကစၢ်ဖိမုၣ်ခွါကိးဒံနီၢ်ဂၤဒဲး, လၢနွံဖးဖီတၢ်ဘူၣ်တၢ်ဘါဟဲဒီးစံးဘျုးက့ၤယွၤ, ဒီးအိၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ်ကိးဒံနီၢ်ဂၤဒဲး, ဒူၣ်ဖိထၢဖိ ဃုာ်ဒီးစံးထံၣ်န့ၢ်တၢ်ဖံးတၢ်မၤခဲလၢာ်ခဲဆ့, ဖိသ့ၣ်တဖၣ်လၢတၢ်မၤလိမၤဒိး ဘူးထီၣ်လံလၢတၢ်ဒိးစဲးဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကဆိၣ်ဂ့ၤဘၣ်တဟါညါအံၤ ကစၢ်ဖိမုၣ်ဖိခွါလၢတီခိၣ်ရိၣ်မဲ, ဒီးဆှၢပှၤလၢကစၢ်အကလုၢ်ကထါသ့ၣ်တဖၣ် မ့ၢ်သူၣ်ကသးဆၢတၢ်မ့ၢ်ဂ့ၤ, ဒီးတနံၤညါအံၤပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ယသရၣ်မုၣ်ဂ့ၤတီနံမ့ၢ်ဂ့ၤ, စီၤဒံအမိၢ်မ့ၢ်ဂ့ၤ, ဃုာ်ဒီးပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ ဒီးဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်, တနံၤညါအံၤ ကစၢ်ဖိမုၣ်ဖိခွါလၢအိၣ်လၢတၢ်ဆူးတၢ်ဆါလီၢ်မံခိၣ်, ဘၣ်ဆူးဘၣ်ဆါကိးဒံနီၢ်ဂၤဒဲး, လၢကစၢ်အစိကမီၤကလီၤဘၣ်လၢအလိၣ်ဒီးမၤဘျါက့ၤအီၤ, ကစၢ်တၢ်ဆိၣ်ဂ့ၤကလီၤဘၣ်လၢတနံၤညါပှၤလၢနုာ်လီၤတၢ်ထုကဖၣ်အတၢ်သွဲကိးဒံနီၢ်ဂၤဒဲး, ဃုာ်ဒီးဒူၣ်ဖိထၢဖိလၢအိၣ်လၢသရိာ်စိမိၢ်ပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤအီၤပှၤကိးဒံနီၢ်ဂၤဒဲး တုၤတတီၤန့ၣ်တက့ၢ်.